ဟါလၢကိးဂၤဒဲး ပုၢ်ဝဲၢ်လၢကနၣ်တၢ်တဲပူတၢ်လၢပျၢၤသ့ၣ်တဖၣ်နီၤ, တၢ်တဟါညါဒုးပတိၢ်သးဒီး Karen Library လံ, တဟါအံၤပကတဲနီၣ်သးဒီး ဘၣ်ဃးလၢမိၤဆိကၠီၤကဲ ဒီးဖုမဲအတၢ်လဲၤအကူးယဲၢ်လီၤနီၤ. အဃိန့ၣ် တၢ်တဲတယုၢ်အံၤန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး တၢ်လဲၤခီဖျိလၢကၠီၤကဲဒီးဖုမဲသ့ၣ်လဲၤခီဖျိဘၣ်ဝဲလၢဘီၣ်သိၣ်ဒူဘီၣ်သိၣ်တဝီမ့ၢ်နီၤ. ပှၤသ့ၣ်တဖၣ်လၢဘုၣ်ဒီးဘီၣ်သိၣ်ဂဲၤဒီးဘီၣ်သိၣ်ယါန့ၣ်မ့ၢ်နီၤ. နာ်က့အီၤဒုးဒီး ဖဲအတၢ်လူၤက့ၤဝဲဒၣ်အပုၢ်တဂၤန့ၣ် အဂ့ၢ်အကျိၤဒုး အတၢ်ဘၣ်ထွဲဘၣ်ဃးလၢကျဲယါန့ၣ်မ့ၢ်နီၤ. အဃိန့ၣ် ပတမၤယံာ်မၤနီၢ်လၢၤပသးဘၣ်နီၤ, ပကလဲၤလိာ်လၢပတၢ်တဲလီၤနီၤ. တၢ်တဲလၢဖုမဲသ့ၣ်မ့ၢ်ဂ့ၤ ကၠီၤကဲမ့ၢ်ဂ့ၤနီၤ, လၢသံၣ်ပူၤပှၢ်ပူၤဒီးဖိဒီးလံၤဒီးဖိဒီးမါတဂီၢ်နၤ, တဘျီညါန့ၣ်န့ၣ်နီၤ ဖုမဲန့ၣ်တဲပၠးဝဲဘၣ်ဃးလၢ ကၠီၤကဲဒီး ဖါဆီဆ့ အတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးတဆီ တဆီတဆီတဘျီန့ၣ်န့ၣ် ဖုမဲန့ၣ်တဲန့ၢ်ဝဲဒၣ်ဖိဒိၣ်ခွါကၠီၤကဲဒီးဖါဆီဆ့န့ၣ်နီၤ, ပှၤဖိဒိၣ်သ့ၣ်ဧၢ, တၢ်လဲၤခီဖျိဒီးအတဲအါတီၤအါဒုး ဘၣ်ဒီးတဲစၢၤသုတဘျီဒုး တလၢာ်တဝးခဲလၢာ်ဘၣ်နီၤ. ဆၢကတီၢ်မိၢ်လၢခံဒီး တၢ်လၢအိၣ်လၢတဲာ်သ့ၣ်တဖၣ်လံ ကဲလၢနကဲဒီးကတဲပၠးက့ၤသုနီၤ. အဃိန့ၣ်ဒီးအဝဲသ့ၣ်န့ၣ် ဆဲးလဲၤကဒါဝဲအတၢ်လဲၤလီၤနီၤ. ဘၣ်ဃးလၢဖုမဲဒီးအတၢ်သ့တၢ်ဘၣ်လီၤတိၢ်လီၤဆီသ့ၣ်သူပှီၤသ့ၣ်အိၣ်က့ၤ ကွၢ်ဝဲဒၣ်ဃဲဃဲ ဟးပလၢၢ်ကွၢ်ဝဲသ့ၣ်လၣ်ဝၣ်လၣ်လၢပှၢ်ဒိၣ်ပှၢ်ယိာ်န့ၣ်မ့ၢ်နီၤ. ပလၢၢ်ကွၢ်ဝဲသ့ၣ်ဃ့ဝၣ်ဃ့သ့ၣ်လၣ်ဝၣ်လၣ်လီၤန့ၣ် ဟးထၢဝဲသ့ၣ်လၣ်နၤ, ထၢဝဲတဘ့ၣ်ပာ်လီၤဝဲ, ထၢဝဲတဘ့ၣ်ပာ်လီၤဝဲ, ထၢဝဲလီၤန့ၣ် တိဝဲလၢသ့ၣ်လၣ်လီၤတိၢ်လီၤဆီတဘ့ၣ်နၤ, သ့ၣ်လၣ်ဖးလဲၢ်န့ၣ်နီၤ ဖါဆီဆ့နီၣ်ဘၣ်က့ၤဝဲလၢ ညါကခးဝဲဒိကိးဖးဒိၣ်တဘ့ၣ်ဒီး ကဲထီၣ်လၢသ့ၣ်လၣ်န့ၣ် ဖုမဲန့ၣ် ဘၣ်ဃးလၢဖးလူၢ်ခ့နီၤ တဝီသးပှၢ်ခံ အဲ တဝီသးပှၢ်ဝဲလဲၣ် တဲဒၣ်ကမၣ်ယဲ ကီၢ်ကစၢ်ဖးဒိၣ်ခံဂၤအံၤနီၤ, အဝဲဒီးအကျိၤဒုနီၤ တမၤဝဲတဘူးတယံၤလၢၤဖဲဘၣ်နီၤ. အဃိန့ၣ်ပဃုလီၢ်ဃုကျဲ ဒီးပကပာ်လီၤဆိပတၢ်အိၣ်တၢ်ဆိးအလီၢ်ဖဲဖဲအံၤဧါ. မ့တမ့ၢ်ပကဆဲးလဲၤကဒီးဒီး ပကကွၢ်မ့ၢ်ထံၣ်ဒူထံၣ်တဝီတဖျၢၣ်ဖျၢၣ်ဒီး ပကလဲၤအိၣ်ကဒုဆိလၢဒူတဝီပူၤတကၠိၢ်တလီၢ်ဧါ. တဘျီန့ၣ်တဲလီၤတကိးဘိၣ်လီၤတကိးသးဒီးဖံမဲမ့ၢ်ဂ့ၤ, ဖါယူၤမ့ၢ်ဂ့ၤ, ဒီးဖါယူၤအမါနီၤ. အဝဲဒၣ်ဖဲန့ၣ်န့ၣ် ဖါယူၤအမါန့ၣ် ပတဲတမံၤလၢနီၣ်လီၤသးမ့ၢ်နီၤ, ပတဲတမံၤလၢအိၣ်ထီၣ်ဒီးအဖိယဲနီၤ. ဘီပၠးကြဲးကြဲး ပှၤမုၢ်ပှၢ်တနီၤနီၤ မ့ၢ်အိၣ်ထီၣ်ဒီးဖိလီၤဒီး သူၣ်ကလဲၤသးကလဲၤ ခိၣ်မူၤနၢ်မူၤယဲန့ၣ်မ့ၢ်နီၤ. ဖဲန့ၣ်တဘျီဖါယူၤန့ၣ် တသီၣ်တသဲအါဘၣ်န့ၣ် တဲန့ၢ်ဝဲအဖုအဖါတံၢ်န့ၣ်မ့ၢ်နီၤ, ဖုမဲန့ၣ် ပှၤတံၤဒိၣ်နီၤ ဆိကမိၣ်ဒုး ဘၣ်ဘီထီၣ်ဆိနီၣ် ဒဲဖိနီၣ် တကရဲးဖိတဖျၢၣ်ဖိအသး ဆဲးလဲၤဆဲးလဲၤဒီးမ့ၢ်ဒူတဝီအိၣ်ဘှံးအိၣ်ယံၤ ပတဲတဘၣ်ယံၤဘၣ်. တၢ်မၤဒုးမၤတပ့ၢ်လၢၤအါယံၤဘၣ်. တဘျီဘျီန့ၣ်န့ၣ်နီၤ ဖုမဲဒီးကၢ်ဒီးကၢ်ကိးကွၢ်ဘၣ်လၢဖါယူၤတၢ်ဂ့ၢ်တၢ်ကျိၤဒီးဖါယူၤန့ၣ်တဲအီၤန့ၣ်နီၤ နဒံးဘၣ်ဂၤဘၣ်. ကဲဒၣ်လီၤလၢနဖိဒိၣ်မုၣ်ဧၢ, သးဖိမိၢ်န့ၣ် အဝဲဒၣ်နီၣ်လီၤအသး အိၣ်ထီၣ်အဖိမး, အဃိန့ၣ်လဲၤအါအါက့ၤအါအါဒီး မၤသးအတၢ်နီၣ်သးတဘျီအံၤ တၢ်ဘၣ်အီၤတမုာ်ငါဘၣ်. အဃိန့ၣ်ဒီးက အိၣ်ဘှံးအိၣ်သါဒီးကတ့ထီၣ်ကွၢ်နီၤလီၢ်မံလီၢ်ဂဲၤဟံၣ်ဖိထီၣ်တဖျၢၣ်နီၤ. တဘျီညါန့ၣ်န့ၣ် ဖုမဲန့ၣ်နီၤ တုၤလၢဝဲဒၣ်ဖါယူၤတဲအီၤလီၤန့ၣ်နီၤ ပှၢ်တတဲလၢၤတၢ်ဘၣ်နၤဧၢနီၤ, မ့ၢ်အိၣ်မၤမွဲယုၢ် တဘျီန့ၣ် ဝၣ်လီၤကျီဝဲသ့ၣ်ကျီဝဲဝၣ်နၤဧၢနီၤ, ဒီးကၠီၤကဲဒီး ဖါဆီဆ့ဒီး မၤကၢ်ဝဲဖုမဲန့ၣ် ကျီဝဲသ့ၣ်ကျီဝဲဝၣ်သ့ၣ်ထူၣ်ဝၣ်ထူၣ်ဟံၣ်ထူၣ်အဂီၢ်န့ၣ်မ့ၢ်နီၤ. တဘျီန့ၣ်န့ၣ် တ့ထီၣ်ဝဲဒၣ်ဒဲဒီးဖိဖဲတဒိၣ်တဆံးဘၣ်တဖျၢၣ်နီၤ, လၢဖါယူၤကအိၣ်ဘှံးအိၣ်သါဝဲဒၣ်မါအဂီၢ်. တဘျီန့ၣ်န့ၣ်ဘျီန့ၣ်န့ၣ်နီၤ အဝဲသ့ၣ်ဒုးဒီးအိၣ်ကဒံအိၣ်ကဒါဝဲဖဲသ့ၣ်ခီၣ်ထံးဝၣ်ခီၣ်ထံး, ဒီးဖိဒီးလံၤတ့ထီၣ်ဝဲဒ်သိးပှၤအိၣ်လီၢ်တမ့ၢ်လၢဒဲဘၣ်မ့ၢ်နီၤ, တ့ထီၣ်ဝဲစ့ဖိလီၢ်ဆ့ၣ်နီၤအိၣ်ဘှံးအိၣ်သါယါန့ၣ် တဘျီန့ၣ်န့ၣ် အဝဲသ့ၣ်တုၤလၢမၤဝဲဝံၤမၤဝဲတဲာ်တဘျီန့ၣ် ဖါယူၤအမါဒီးထီၣ်အိၣ်ဝဲလၢဟံၣ်ပူၤနၤဧၢနီၤ, ဖုမဲဒီးဒ့ၣ်န့ၢ်အီၤဒီးထံနီၤ, ကၠီၤကဲသ့ၣ် ဖုမဲအမါဖုဖံမဲန့ၣ် မၤကၠီၤက့ၤဒၣ်လီၤ. ပှၢ်ဘၣ်ဒီးဖါယူၤတၢ်အိၣ်သးန့ၣ် အမါတၢ်အိၣ်သးတဂ့ၤဘၣ်နၤဧၢနီၤ, ဘၣ်ဒီးတၢ်အိၣ်ထီၣ်ဖိတဘျီအံၤဖးနးယါနၤနီၤ, အိၣ်ထီၣ်ဖိတဘျီအံၤမ့ၢ် အဝဲဒၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါတထီၣ်ဘးအံၤဘၣ်နီၤ, ဒီးပိာ်ဒီးအဝၤခံဒီးလၢလဲၤဒီးက့ၤက့ၤနီၤ. တၢ်တမံၤန့ၣ် ဖုမဲသ့ၣ်တအိၣ်လၢတဝီဘၣ်န့ၣ် တၢ်ဂ့ၢ်အိၣ်က့ၤမ့ၢ်နီၤ, မ့ၢ်တဲတီတီန့ၣ် ပှၤပဲာ်ဝံပဲာ်နါက့ၤအီၤ ပဲာ်အၢပဲာ်သီစးထီၣ်ဖဲအပုၢ် ကီၢ်ကစၢ်ခံဂၤနုာ်လီၤလၢအပုၢ်ပူၤဒီး ဟဲက့ၤမၤအၢမၤသီဒူဖိတဝီဖိန့ၣ်, ဒီးအသီတမံၤဒီးန့ၣ် ဖုမဲစ့ၢ်ကီးလူၤဃုမၤသံဝဲဒၣ်ဘၣ်လၢအပုၢ်ဖးလူၢ်ခ့အဃိန့ၣ် တအိၣ်လၢဒူအိၣ်တဝီဘၣ်ကန့ၣ်လီၤ. အဃိန့ၣ်န့ၣ်ဒီး ပှၤဒူဖိတဝီဖိပဲာ်အၢပဲာ်သီပဲာ်ဝံပဲာ်နါအိၣ်တနီၤတနီၤနီၤဒုဒီးဆၢသၢဘၣ်အီၤက့ၤ, ဒီးဟံၣ်ဖိဃီဖိခဲလၢာ်န့ၣ်မ့ၢ်နီၤ, အဃိန့ၣ်အဝဲသ့ၣ်လဲၤတတီၤတတီၤယါန့ၣ် ဒီးတၢ်တဲဒၣ်လၢနီၤ ဖးယံၤန့ၣ် ကွၢ်ဝဲအမါဒီး တၢ်အိၣ်သးတဂ့ၤတဒိၣ်လၢၤဘၣ်နီၤ, မဲာ်လီၤဝါနါလီၤဝါ ဘီးတၢ်တပှၢ်တၢၢ်န့ၣ် ဘီးထီၣ်လၢအ့ၣ်ခၣ်နၤ တၢ်တဲပျးဝဲန့ၣ်. ဘီးတပှၢ်တၢၢ်န့ၣ် ဘီးတဘီ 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 တဘျီန့ၣ် ဖးယံၤန့ၣ်တဲန့ၢ်ဝဲဖုမဲာ်န့ၣ်နီၤ, ပှၤ အံၤဒိၣ် နကွၢ်နဖိဒိၣ်မုၣ်တၢ်အိၣ်သးအံၤဒုးတဂ့ၤဘၣ်နီၤ, အဃိန့ၣ်ဒီး တိစၢၤမၤစၢၤကွၢ်သးဂ့ၤကတၢၢ်. တဘျီန့ၣ် ဖုမဲာ်န့ၣ်ဝၢ်လီၤအံၤလီၤ, ဝၢ်လီၤလီၤမးတပျၢ်ဖိနၤ, ဝံၤမုၢ်ဘူၣ်ကဟါလီၤ ဝၢ်လီၤဝဲမုၢ်ထူၣ်ဂၤန့ၣ်, ဟဲက့ၤဝံထီၣ်ဝဲ ဘၣ်ဃးလၢသ့ၣ်ဂံၢ်ဝၣ်ကဲ သံလၣ်ဝၣ်လၣ်လၢကကျ့အီကဖူအီဂီၢ်နၤ ဝဲလၢအလီၢ်ခံန့ၣ်န့ၣ်နီၤ. ဝံဘၣ်ဒီးတၢ်တဲဒၣ်လၢနီၤ တၢ်အုးတဒုနီၤ, တၢ်အုးတဒုန့ၣ်တပြံဘၣ်. တၢ်အုးတမ့ၢ်လၢတၢ်အုးယူၢ်ဖးဒိၣ်ဘၣ်မ့ၢ်နီၤ, တၢ်အုးဒ်သိးတၢ်အုးဖိယါန့ၣ်, တၢ်မ့ၢ်အီၤတၢ်အုးလၢဒိၣ်တုာ်ခိၣ်ပှဲၤအီၣ်ဘၣ်ဒီးကပၢၤယၤနၤ. ဟဲက့ၤလီၤန့ၣ် ကၢလီၤဝဲန့ၣ် ဖံမဲဒုးတလိၣ်လၢဖုမဲမၢယ့ၢ်ဘၣ်. ဖံမဲဝၢ်လီၤဃိဝဲတၢ်အုးနၤဧၢ, ဃိဃိထဲထဲကွၢ်ကွၢ်နၤဧၢ, တဲန့ၢ်ဝဲကၠီၤကဲန့ၣ် ကဲဖိဒိၣ်နီၤ, လဲၤဒံၣ်အါထီၣ်န့ၣ်ဖံထံၣ် လဲၤလဲၤဖံထံၣ်ကလၢာ်လီၤဂဲၤဒီးတၢ်အုးတဒု. ဖုမဲန့ၣ်နီၤ ကျ့ကျ့ဖူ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 ကျ့ကျ့ဝဲ ဒီးဖးယံၤခံဂၤန့ၣ် ဘၣ်ဃးလၢကသံၣ်သ့ၣ်ဂံၢ်ဝၣ်ကဲန့ၣ် ပှၤဘၣ်လၢဖးယံၤအမါနီၤ အဖူလီၤန့ၢ်အီၤပဲလီၤန့ၢ်အီၤဒုးအီၣ်ဘၣ်လၢသ့ၣ်ဂံၢ်လၣ်ဝၣ်လၣ်သ့ၣ်ဂံၢ်ဝၣ်ကဲဘျီန့ၣ်နီၤ, မ့ၢ်သးအမဲာ်န့ၣ် ဟဲက့ၤလဲၤထီၣ်က့ၤတကဲး ဒီးအဘီးတခါန့ၣ်န့ၣ်နီၤ တုၤလီၤညီတဟါဃီနၤတဲဒၣ်. တဘျီဘျီညါန့ၣ်န့ၣ်နီၤ တုၤလၢမုၢ်ဆ့ၣ်ထီၣ်တဘျီန့ၣ်နီၤ ဖုမဲန့ၣ် ဂီၤထီၣ်ဂီၤမး, ဟဲကိးဝဲဝဲန့ၣ်, အၢ ဖိဒိၣ်, အၢ ဖိဒိၣ်, ဖးယံၤဒီးကနၣ်တၢ် ဘၣ်လီၤတံၢ်ဒိၣ်, မၤသးဒ်လဲၣ် ဖိဒိၣ်မုၣ်တၢ်အိၣ်သး, ကွၢ်ဝဲဖိဒိၣ်မုၣ်ဒီးန့ၣ် ဖီၣ်ကွၢ်ဝဲန့ၣ် ခီၣ်ဒ့ချံမးပဲနီၤ, တံၤဧၢ နဖိဒိၣ်မုၣ်ခီၣ်ဒ့ချံလၢာ်လံနီၤ. တဘျီန့ၣ် ဖုမဲဧါ ဖံမဲဧါ ကၠီၤကဲအဂီၤထီၣ်လၢကၠီနီၤ လဲၤထီၣ်တကိးဝဲလၢ ဒဲဖိကၠီ ကစီၤကရဲးဖိဖဲဘီတဘျီန့ၣ်မ့ၢ်နီၤ. ကွၢ်ဝဲန့ၣ် ဖီၣ်ကွၢ်ဝဲတၢ်သးနါဒ့န့ၣ်မး ကသးကသးပူၤထံၣ်ပူၤထံၣ်ဒံးနၤ ဘၣ်ဃးလၢဖးယံၤအမါန့ၣ်, ဝံၤတဘျီန့ၣ် အဖိအလံၤဧါနီၤ ပြ့ကဒံကပြီကဒီဧါ ထွံၣ်ကူ ထွံၣ်ဘၣ်လၢထွံၣ်ဃိတဝီန့ၣ် ဟဲက့ၤလီၤဝဲပှဲၤဟံၣ်ဖီလာ်န့ၣ် အိၣ်ယူၤယၤထံထံပှၢ်ဖုမဲဃါဒ်န့ၣ် ထွံၣ်တဝီနာ်က့န့ၣ် မၤသးအိၣ်တအိၣ်ယူၤလၢၤဘၣ်နီၤ ဘှ့ၣ်မးပြံ ကွၢ်ဒ်န့ၣ်နီၤ ကၠီဖးယံၤအမါတဂၤန့ၣ်နီၤ ကွၢ်ဝဲလၢထးခိၣ်န့ၣ် အိၣ်မးလါသံယုၢ် ဒ်သိးသူပံလံ. ပှၢ်တဘျီန့ၣ် ဖုမဲန့ၣ်နီၤ တဲန့ၢ်ဝဲန့ၣ် ပှၢ်ဖိဒိၣ်ကၠီၤကဲဧၢ ပူၣ်လီၤမ့ၣ်အူမ့ၢ်ဒိၣ်နီၤ တၢ်ချံၣ်ဒီးချံၣ်ကယီကယီက့ၤ မၤသးပှၢ်ပူၤယါန့ၣ် ပကၠီလီၤပူၤထံၣ်ပူၤထံၣ်. တဘျီန့ၣ် ဖုမဲန့ၣ် ဆဲးကျ့ဝဲသ့ၣ်ဂံၢ်ဝၣ်ကဲ ဆဲးဒုးအီပဲလီၤဝဲနၤဧၢနီၤ. မၤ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  ဖဲဂဲၤလိာ်ဝဲဆၢကတီၢ်ကန့ၣ်နီၤ ဝ့ၢ် ကျိပိၢ်မးတထံၣ်နၤဧၢ ဖဲတဘူးတယံၤဒၣ်ဝဲသ့ၣ်န့ၣ် တဘျီန့ၣ်န့ၣ် ဘၣ်ဃးလၢကၠီၤကဲန့ၣ် ကကၠီၤထီၣ်မးအခိၣ်ရီၤ ပလၢၢ်ထီၣ်ကျိယ့ၢ်လီၤ. ဘၣ်ကြီလၢပှၤအၢဘၣ်ဂ့ၤယၤတဘၣ်အံၤဘၣ် ဟဲတၢ်အံၤဖးယံၤဖးတၢၢ်လံ. တဘျီန့ၣ် ဖုမဲန့ၣ်နီၤ မၤတဘၣ်မၤတပိၤလၢၤဘၣ်နီၤ ပှၢ် ကျဲကတၢၢ်ဟုသးလၢတဘျီညါအံၤန့ၣ် ကွၢ်ဒီးဖိဒိၣ်မုၣ်ဂၤဒၣ်ဘၣ် တၢ်အိၣ်သးတဂ့ၤလၢၤထဲန့ၣ်ဘၣ်. တဘျီန့ၣ်ဘၣ်ဒီးဖိဒိၣ်မုၣ်ဂၤဒီးကသံလၢမ့ၢ်ကပှၢ်လၢမးယၤတဘၣ်လၢၤဘၣ်. တဘျီန့ၣ် ဖုမဲန့ၣ်နီၤ စံၣ်လီၤက့ၤလၢဖးယံၤဟံၣ်ပူၤ လဲၤဆ့ၣ်နီၤဝဲလၢလီၢ်ဆ့ၣ်နီၤဖဲမံဝဲ တ့ထီၣ်ဝဲတမ့ၢ်လၢဟံၣ်ဘၣ်မ့ၢ်နီၤ ဖဲတၢ်ဖးလၢ် ပှၤထ့ထီၣ်ဃ့ ပှၤထ့ထီၣ်လီၢ်ဆ့ၣ်နီၤန့ၣ် ကနၣ်ထံတၢ်ဃဲဃဲဒီး ကၠီၤကဲဒီးဖးဆီဆ့ဒီးဟဲက့ၤလီၤပိာ်ဝဲအခံက့ၤ. ဘၣ်တုၤလၢဖုမဲဝၣ်လီၤယၤလီၤ စံၣ်လီၤလီၤန့ၣ် ဖံမဲဂၤန့ၣ်ဝၣ်လီၤလၢဖုမဲလီၤန့ၣ် ကျ့တပှၢ်အံၤလီၤ. ကျ့လီၤဖူလီၤအီလီၤကံကံဘ့ၣ်ဘ့ၣ်ဝဲအဖိဒိၣ်မုၣ်န့ၣ် ပှၢ်ဖုမဲန့ၣ်နီၤ မဲာ်ချံပူၤအိၣ်မးဘှဲၣ်ယုၢ်ကျါနီၤ ပှံၢ်ကွၢ်တဘျီန့ၣ် အသူမးတအိၣ်လၢၤဘၣ် ဝါလဲၤလဲၤ. တဘျီန့ၣ် ကၠီၤကဲန့ၣ်နီၤ ကွၢ်ဒီးပှၢ်ကၠီထံအီၣ်သးယ့ၣ် ဒီး ဖါတံၢ် ဖါတံၢ်ဖုမဲဒီး နဘၣ်မံၤမံၤအီၤ. ဖုမဲန့ၣ်ကလုၢ်သီၣ်ထီၣ်မးဝဲန့ၣ်နီၤ သီၣ်လီၤကဟုလီၤကညီနၤဧၢ တဲဒၣ် ဖးလူၢ်ခ့ ဖးလူၢ်ခ့ လၢနဃိလီၤ တၢ်ယဖိဒိၣ်မုၣ်မ့ၢ်သံဒုး မ့မ့ၢ်နၤဒုး ယတမံလၢၤဘၣ် ယကလူၤနၤတုၤလၢအချုးလီၤနီၤ. ဖုမဲကလုၢ်သီၣ်ထီၣ်ကန့ၣ်တဘျီန့ၣ်နီၤ ဘၣ်ဃးလၢ ပတဲန့ၢ်မးလၢ ကၠီဖးယံၤအမါဒုးမ့ၢ် အိၣ်ဆူၣ်ထီၣ်လံဧါ မ့ၢ်သံလံဧါဒုး ဖုမဲတကနၣ်လၢၤဘၣ်နၤ. ဖုမဲန့ၣ် ကၠီထီၣ်ဝဲဒၣ်ဒီးတီပျိတခိၣ်နီၤ လၢအလီၢ်ခံန့ၣ်ဒီးချံၣ်ဒီးပျၢ်ယဲၢ် တဲဒၣ်ဒီးဃဲးဒံး. တဘျီန့ၣ် ကၠီကဲဒီးဝံထီၣ်ဝဲထၢၣ်မီၤ ဝံထီၣ်ဝဲဘုဘ့ၣ်ဟုသးနၤဧၢ ကၠီကဲတကးတပိၢ်လၢၤတၢ်ယံၤဘၣ်. ဒီးဖးဆီဆ့နာ်က့ဒီး ဝံထီၣ်ထၢၣ်မီၤဘုဘ့ၣ်ဟုသးန့ၣ် ဖံမဲဖးယံၤဒီးအမါဒီးဖိတဂီၢ်န့ၣ်အိၣ်တ့ၢ်ဝဲ. မ့မ့ၢ်လၢထွံၣ်ဃိတဂီၢ်န့ၣ်မ့ၢ်နီၤ ဖဲနီၢ်ထွံၣ်မံၤအထွံၣ်ဖိတဂီၢ်န့ၣ် ထွံၣ်တဂီၢ်န့ၣ်လီၤမၢ်ဆွံ မ့ၢ်ပိာ်ဖုမဲခံဂၤ မ့ၢ်အိၣ်တ့ၢ်ဂၤဒုးတၢ်ထံၣ်အီၤဘၣ်. တဘျီန့ၣ် ဖုမဲလဲၤဝဲ လဲၤဝဲ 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 လဲၤဝဲနၤဧၢနီၤ, လဲၤဝဲခိၣ်လီၤဝဲဖဲကျိသီၣ်ဝဲန့ၣ်န့ၣ် တကၠိဖိန့ၣ်န့ၣ်နီၤ တၢ်တဲတၢ်ဘူးထီၣ် ဘူးထီၣ် ဘူးထီၣ်ဖဲန့ၣ်နၤ နၢ်ဟူဝဲဘီၣ်သိၣ်ကညီၤ, တမ့ၢ်ဘီၣ်သိၣ်ကညီၤဘၣ် တဲတၢ်ကမၣ်ကဲနီၤ, တၢ်တဲဒၣ်လၢနီၤ တၢ်လီၤပှီၤသီၣ်ဝဲတခါနီၤ, လီၤဝဲဒ်သိးပျံၤဝဲဆှၣ်ဝဲပျံၤမုၢ်ဆှီၣ်ဘိနၤဧၢနီၤ, လီၤဝဲဒ်သိးသွံဒီတဘ့ၣ်န့ၣ် လီၤကျၢၢ်ဘၢဝဲဘၣ်ဃးလၢ ဖုမဲဒီးကၠီၤကဲဒီးဖးဆီဆ့န့ၣ် ပြီဝဲန့ၣ်န့ၣ် တဘျီဒုးအိၣ်လၢသွံပူၤယၤထံၣ်ညါန့ၣ် မၤသးဒ်သိးပှၤဒိးတၢ်မ့ၢ်နီၤ ပှၤဒိးဘီၣ်သိၣ် ပှၤဒိးဆၣ်ဖိကီၢ်ဖိယၤန့ၣ် လီၤဖျီၣ်ဝဲဝဲသ့ၣ်သၢဂၤဒီးပြူလီၤန့ၣ်နီၤ တၢ်သွံတဘ့ၣ်န့ၣ် ကၠီၤထီၣ်က့ၤအသးလၢ တၢ်ဖီခိၣ်ဒ်သိးလၢတလၢစဲးပ့လၢလၢယၤန့ၣ်မ့ၢ်နီၤ, တဘျီန့ၣ် ပှ့ၤဖုမဲဒုးသးအ့န့ၢ်ယၤလံဒီးနီၤ ဘၣ်ဘၣ်လၢ ထုတခါကဲလီၤန့ၣ် ပှ့ၤထီၣ်တၢ်နၤဧၢနီၤ, ထုထီၣ်ဝဲဒၣ်ဒီးနၤ သွဲၣ်ဝဲဘၣ်လၢသွံတဆၢန့ၣ်နၤဧၢ, သွဲၣ်ဝဲသွဲၣ်ဝဲ ပှၤသွဲၣ်ကလၢလၢကတဲာ်တဘိတဘိနၤ တၢ်အိၣ်အဘိလၢကယၤနၤ ပှၤကၢတၢ်န့ၣ် ပှၤဘံတၢ်န့ၣ် ကျၢၤဒီးကျၢၤယံၤ သွဲၣ်ဝဲပှ့ၤတဲာ်တဘိ ကွၢ်ဝဲအိၣ်ဒံးတဘျုးဘိတဘျီန့ၣ် ဖုမဲသးလၢာ်ယံလီၤနီၤ, မဲာ်ချံအိၣ်မးဘှဲၣ်အုကလး, တကၠိဖိဖဲန့ၣ်ဘျီန့ၣ် ဘီၣ်သိၣ်ကညီၤထီၣ်ဝဲတဒုနီၤ, ဘီၣ်သိၣ်ကညီၤထီၣ်တဒုန့ၣ် တပြံဘၣ်တဒၣ် ဘီၣ်သိၣ်ကညီၤဟဲဃီမးဘူးထီၣ် ဘူးထီၣ်ဒီးအဝဲသ့ၣ်န့ၣ် တဘျီန့ၣ် ဖုမဲကွၢ်လီၤဝဲန့ၣ်နီၤ ပှၤ ဘီၣ်သိၣ်တခါဒီး မ့ၢ်ဖုထီၣ်အ့ၣ်နၤဒုးတုၤနၤဧၢနီၤ မၤသးလီၤစဲးကဲတထီဒုထီဒုဒိၣ်ဘၣ်, ဒီးကျိဒီးဝၣ်ဒုးဒီးဘံဘူစၢၤသၢဝဲဒၣ်ဒီးသွံဖဲန့ၣ်ဒုးတညီတဘှါလၢၤဘၣ်နီၤ, ဝ့ၢ်ဘီၣ်သိၣ်တခါန့ၣ် ဟဲဃီၤဝဲဘူးထီၣ် ဘူးထီၣ်ဘူးထီၣ်ဘူးထီၣ်တဘျီန့ၣ်န့ၣ်နီၤ ဖုမဲန့ၣ် တဲန့ၢ်ဝဲဒၣ်အဖိဒိၣ်ခွါကၠီၤကဲန့ၣ်နီၤ, နဘူးထီၣ်ကွၢ်ပနၢ်နၢၤတကျီန့ၣ်န့ၣ် ဖိဒိၣ်ဧၢ, ဖဲန့ၣ်န့ၣ် ကၠီၤကဲဘူးထီၣ်ဝဲဘၣ်လၢပနၢ်မံၤအနၢၤကျီန့ၣ်မ့ၢ်နီၤ, ဘူးထီၣ်လၢတ့ၢ်လီၤထံၣ်ဘျီန့ၣ်နီၤ, တစ့ဖိနၤနၤ ပှၤ ကွၢ်လၢမူခိၣ်မူလဲတၢ်အိၣ်သးနၤဧၢ မုၢ်ကၢၢ်ဒီးမၤသးဒ်သိးမုၢ်ဆါခီလံတကံဘၣ်, မုၢ်အိၣ်ဒံးလါအိၣ်ဒံးခဲဒုးမၤသးတၢ်ခံးလီၤဝဲန့ၣ် မုၢ်လီၤနုာ်ထီၣ်ဝဲန့ၣ်, ဝံၤ ကလံၤအူဝၣ်လၢအူနၤဧၢနီၤ ကွၢ်ဝဲဒၣ်ဖးလီၤန့ၣ် ပနၢ်မံၤတဒုတပြံဘၣ်, ပဝဲကၠီၤကဲထံၣ်ထီၣ်ဝဲန့ၣ် ကမၢကမၣ်မၤသးယံလီၤ ဘီၣ်သိၣ်ဒုန့ၣ်ဟဲဂီၤဝဲ ဖျါဒုဒီးဖျါဒုဘၣ်မ့ၢ်နီၤ ပှၢ်ဒိၣ်ဒီးပှၢ်ယိာ်ယါန့ၣ် မၤသးဒ်သိး အဝဲ တီၢ်အံၤမ့ၢ်နီၤ အဝဲဒၣ်သ့ၣ်လၢဝၣ်လၢတီၢ်အံၤဒီး နီၢ်ဖိမံၤဖိတီၢ်အံၤန့ၣ် ဟဲဂီၤတတုၤဘၣ်န့ၣ် အိၣ်ပတုာ်မၤရီၤ တုၤလၢပနၢ်ဒုန့ၣ် ကညီၤထီၣ်ဖဲတၢ်ခီၣ်ထံးဝဲန့ၣ်, ပနၢ်ဒုန့ၣ်ဂ့ၤဖးန့ၢ်ယံလီၤတဒၣ်နီၤ, ဖျံဖျါထီၣ်မ့ၢ်ဃဲဃဲနီၤ, မၤဟူဝဲဒၣ်ခီၣ်ကရူၢ်ကရူၢ်ပှၢ်နၢၤတခီခွ့ကၠီကလး တဘျီန့ၣ်န့ၣ်နီၤ, တကၠိဘီၣ်သိၣ်ဒုန့ၣ် ဆဲးဟဲဂီၤလီၤနၤဧၢနီၤ, မၤသးဒ်သိးလၢအလီၢ်ခံကပိာ်ကပၤန့ၣ် မၤသးဒ်သိးပှၤကညီဟးသီၣ် ပှၤကညီတဲတၢ်သီၣ်လၢအဂၤလၢန့ၣ်ဂၤ, ဖုမဲကၠီၣ်ထံသးအံၤလီၤနီၤ, ဝံၤဒီးဘီၣ်သိၣ်တဒုဒီးမ့ၢ်အိၣ်ဒီးပှၤကညီမ့ၢ်ဝဲလဲၣ်, တကၠိဖိန့ၣ်နၤ ဘီၣ်သိၣ်ဒုန့ၣ် အခိၣ်ဖျါလံနၤဧၢနီၤ, ဖဲန့ၣ်တဘျီန့ၣ် ပနၢ်ဒုန့ၣ်န့ၣ် တဖိဝဲဒၣ်ဘီၣ်သိၣ်ဘၣ် ပနၢ်ဒုန့ၣ် အိၣ်ကန့ၣ်လီၤ ဖုမဲကွၢ်ဘီၣ်သိၣ်ဒုလီၤဆီဒၣ်လဲာ် ပြံဘၣ်တဒၣ်, ဒီးအဆူၣ်ဒီးဒ်န့ၣ်နီၤ ဘီၣ်သိၣ်ဂၤတမ့ၢ်ဘီၣ်သိၣ်ဒ်သိးလၢ အဂီၤကွံကျါဒ်သိးပှၢ်ပူၤဘၣ်တဒၣ်နီၤ, ဘီၣ်သိၣ်တခါအံၤမၤသးအဆူၣ်န့ၣ် ဝါဃးဝါဃးဒ်သိးပှၤကညီဆူၣ်ခိၣ်ဆူၣ်ဝါထီၣ်ယၤန့ၣ်မ့ၢ်နီၤ, ကွၢ်ဝဲလၢအလိၤန့ၣ် အိၣ်ဒ်သိးပှၤဒိးဝဲအလီၢ်နၤ အိၣ်ဒီးဂီၤကၢ်တဒၣ်, ဒ်သိးပှၤပာ်ထီၣ်ဝဲဒ်သိးပှၤကဆ့ၣ်နီၤလီၢ်အိၣ်ဒီးဝဲဒၣ်ဒီးပျံၤလၢပှၤကစၢ်ဒံးဂၤတၢ်ဖိတၢ်လံၤယၤန့ၣ် ဝ့ၢ်ဖုမဲကွၢ်ဝဲဘီၣ်သိၣ်ဒုမ့ၢ်ဘီၣ်သိၣ်မတၤက့ၤလီၤ လၢအလီၢ်ခံနၤ ပှၤဖုသးပှၢ်တဂၤက့လီၤတဲဝဲ, ဟဲဃီၤမၤကယီကယီလၢအလီၢ်ခံကဒီးခံဂၤသၢဂၤန့ၣ်ဒီး ပှၤမၤသးဒ်သိးမိၤဆိဖိခံဂၤသၢဂၤယဲ ဒီးကျိဒီးဝၣ်နၤဧၢနီၤ, ဟဲဃီၤဝဲကယီကယီတဘျီန့ၣ် ဖုသးပှၢ်ဂၤန့ၣ် မၤသီၣ်မၤသဲထီၣ်ဝဲအကလုၢ်ကိးထီၣ်ခန့ၣ်ထီၣ်ထံၣ်ခံထံၣ်ဒီး ဘီၣ်သိၣ်တဒုန့ၣ် ဟဲက့ၤအီၤလၢအအိၣ်နီၤ, ဘီၣ်သိၣ်တဒုန့ၣ် ဟဲက့ၤဒီးလ့ၣ်ဝဲဒၣ်ဖုသးပှၢ်ဂၤန့ၣ် အစုဒ့ဃဲဃဲဒီးဖုသးပှၢ်န့ၣ် ဖုထီၣ်ဝဲလၢဘီၣ်သိၣ်ဖးဒိၣ်ဒုန့ၣ်အလိၤနၤ ဖုသးပှၢ်ကွၢ်ထီၣ်ဝဲလၢသ့ၣ်ခံနၤဧၢနီၤ အဖိလံၤတဂီၢ်န့ၣ် ပညိၣ်ထီၣ်ဝဲကျိဘၣ်လၢကၠီၤကဲသ့ၣ် ဒီးဖုမဲသ့ၣ်ဒီးဖးဆီဆ့အိၣ်မ့ၢ်နီၤ, ကွၢ်ဝဲဃဲဃဲလီၤတဲလိာ်သးတၢ်နၤဧၢနီၤ တဲကသွံလိာ်သးတၢ်ဖဲနၢ်ပူၤန့ၣ်, တဘျီန့ၣ် ဖုသးပှၢ်န့ၣ် တဲန့ၢ်ဝဲအဖိလံၤနၤဧၢနီၤ ပှၤ ဘၣ်တဘၣ်ဒုးတၢ်ဝံတၢ်နါဒိကိၢ်ဖးဒိၣ်တဘ့ၣ်န့ၣ်ဒုး ကဘၣ်မ့ၢ်ဖုသးပှၢ်တဂၤအံၤလီၤ, ဒီးအါထီၣ်မးလၢပှၤဖိသၣ်ခံဂၤအီၤန့ၣ် တၢ်ဂ့ၢ်ယၤလဲၣ်, ကွၢ်မ့ၢ်ဒုးလီၤဂာ်နၤဧၢ မၤခိၣ်လံၤနၢ်ကျါဒ်သိးလီၤဖဲဝဲထံၣ်န့ၣ် မၤသးတ့အီၤတဲတၢ်ပိၢ်န့ၣ်မ့ၢ်နီၤ အဝဲသ့ၣ်တဲတကိးတဲတကိးတကၠိၢ်ဘျီန့ၣ်နီၤ, ပှၤတဘျီန့ၣ်နီၤ ပနၢ်မံၤဖးဒိၣ်ဒုန့ၣ်မ့ၢ်နီၤ, ဂုၤက့ၤမးအခံကယီကယီက့လီၤနီၤ တုၤလၢဖုသးပှၢ်ဒီးအပျဲၢ်တဂီၢ်န့ၣ်ဟဲဃီၤလီၤနီၤ, တဘျီန့ၣ် တၢ်တဲဒၣ်လၢနီၤ ဟဲဃီၤတုၤဖဲသ့ၣ်ခီၣ်ထံးလီၤန့ၣ် ဖုသးပှၢ်န့ၣ် သီထီၣ်ဝဲလံနၤဧၢနီၤ. ကဲ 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 အဝဲအံၤဒုးတမ့ၢ်ဖိဒံဖိသၣ်နီတဂၤဘၣ်အီၤ, တဲမ့ၢ်တီနီၤ တလိၣ်လံၣ်တလိၣ်လီလိာ်သးဘၣ်နီၤ, နစိကမီၤဆူၣ်ယစိကမီၤဆူၣ်လီၤ. အဃိန့ၣ်ဒီးနတုၤလၢဟဲလၢအဂ့ၤဝဲမ့ၢ်ဟဲလၢအအၢတီလဲၣ်. ပှၤဖုသးပှၢ်န့ၣ်ဒုး ဒိၣ်နီၤ တမ့ၢ်ဖိသၣ်ဘၣ်ဒီးတလံၣ်လိာ်သးက့ဘၣ်, ပဟဲတၢ်ဂ့ၢ်တၢ်ကျိၤတဘၣ်ဃူဘၣ်ဃးနၤဘၣ်အီၤ. တဘၣ်ဃးယၤလီၤ လၢယဒူသဝီပူၤ ပှၤသံ မဲာ်သၣ်သွံၣ် ယီၢ်ဒ့ ကံၢ်ကၢ်ဆူသွံၣ် လၢတဘၣ်ဃးဘၣ်ယၤလီၤ. ပှၤတဘျီန့ၣ် ဖုသးပှၢ်ယၤဘၣ်လံနီၤ, ဘၣ်တဘၣ်ဒုး ဘၣ်ဃးလၢဖးလူၢ်ခ့ဒုးကဟဲမၤတဘိးတယံၤဖဲတဝီတဖျၢၣ်လံ, တဝီကဘၣ်အိၣ်တဘိးတယံၤဖဲတဖျၢၣ်. တဘျီန့ၣ် ဖုသးပှၢ်န့ၣ်တဲထီၣ်ဝဲန့ၣ်နီၤ, တဲပျးဝဲတၢ်ဂ့ၢ်တဆီတဆီနီၤ. တဲပျးဝဲဘျီန့ၣ်နီၤ ဘီၣ်သိၣ်အကစၢ်တဂၤန့ၣ်မ့ၢ်နီၤ, ဖုသးပှၢ်တဂၤန့ၣ်နီၤ ခိၣ်ဆူၣ်ခါဆူၣ်တဒ်သိးဘီၣ်သိၣ်အဆူၣ်န့ၣ် တဲန့ၢ်ဝဲဖိလံန့ၣ် ကဲကဲကဲနီၤ, ကျီထူဖျဲးက့ၤဝဲဒၣ်ဘၣ်ဃးလၢ ပျံၤတခါန့ၣ်မ့ၢ်နီၤ, ဒ်သိးလၢဖုသးပှၢ်ဒီးအဖိလံၤခံဂၤကဟဲလီၤ. ဟဲလီၤတဘျီန့ၣ် အဝဲသ့ၣ်ဆ့ၣ်နီၤတဲတကိးတၢ်နၤဧၢဖဲန့ၣ်, ဘၣ်ဃးလၢကၠီၤကဲဒီးဟံးထီၣ်ဝဲပနၢ်တဒုန့ၣ်အနၢၤတကျီန့ၣ်မ့ၢ်နီၤ, ပနၢ်ဒုန့ၣ်ဒုးထံၣ်လၢၤဘၣ်. တဘျီန့ၣ် တဲတကိးပိၢ်တကိး တဲတကိးပိၢ်တကိးလၢနၢ်ပၢၢ်လီၤက့ၤသးနၤဧၢနီၤ, အဝဲဒုး ခံဒူၣ်အံၤဒုးအဒုၣ်အဒါဒုးတဂၤဃီလီၤ. ဒီးကၠီၤကဲဒုးဒီးဖါဆီဆ့ဒုးဒီးကနၣ်ထံတၢ်န့ၣ် ကသၣ်မၤဟူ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 . တဘျီန့ၣ်နီၤ, ဘၣ်ကိးနမံၤ နသၣ်နအိၣ်ဒူအိၣ်တဝီအတဲပျဲလီၤသးယၤ ဘၣ်ကိးယၤလၢ ဖုမဲဖုမဲနီၤ, တၢ်လၢနသုလူၤဃုမးသံတဒုန့ၣ် တၢ်ကိးအီၤလၢဖးလူၢ်ခ့နီၤ, နတမ့ၢ်လၢသးပုၢ်ဘၣ်န့ၣ်လီၤတံၢ်လံ. မ့မ့ၢ်နၤမး ယၤဒုးပှၤကိးယၤလၢဖုဘီၣ်သိၣ်လီၤနီၤ, ပဒူပတဝီဒုးတၢ်ကိးအီၤလၢတဝီဘီၣ်သိၣ် တဝီဘီၣ်သိၣ်. တဘျီန့ၣ် အဝဲတဲလီၤဝဲတၢ်ဂ့ၢ်တၢ်ကျိၤတၢ်အိၣ်သးခဲလၢာ်နၤဧၢနီၤ. တဘျီလီၤန့ၣ်နီၤ ဖုမဲဒီးပိာ်ထီၣ်ဝဲဒၣ် ဖုဘီၣ်သိၣ်အခံနီၤမးနီၤ. တဘျီန့ၣ် ထိလီၤအခိၣ်ဒီးလဲၤဝဲလၢ ဖုဘီၣ်သိၣ်အဒူအတဝီလီၤ. ဖဲန့ၣ်န့ၣ် ပကကတဲက့ၤတၢ်အိၣ်သးဘၣ်ဃးလၢ ကၠီၤကဲအပၢ်နၤဧၢ, တံၤကီၢ်ဟ့အဂ့ၢ်အကျိၤတဘျီတဒၣ်နီၤ. တံၤကီၢ်ဟ့ဒုးအိၣ်ဝဲဆိးဝဲဖဲန့ၣ် အနံၤအါအသီအါနွံအါဒီး တၢ်လီၤတိၢ်တၢ်တလီၤဆီနီတမံၤလၢၤဘၣ်အဃိန့ၣ်န့ၣ်နီၤ, ပှၤဘၣ်တနံၤန့ၣ် ကွဲလီၤထီၣ်သးနၤဧၢ ဒီးတံၤဘီဖျး ဒီးပာ်ဃုာ်ဝဲဒၣ်ဒီးဆီဆံးအပၢ်န့ၣ်မးနီၤ, လၢကလဲၤဃုအီၣ်ဃးအီၣ်က့ၤ ဒီးတံၤကီၢ်ဟ့န့ၣ် လဲၤဝဲလၢ ဘၣ်ဃးလၢတံၤဘီဖျးဒီးဆီဆံးပၢ်အိၣ်နၤဧၢ, ပှၤဒိၣ်ခွါဧၢနီၤ, လၢအံၤဒီးအိၣ်တၢ်အနံၤအါအသီအါဘျီန့ၣ်နီၤ မၤသးဒ်သိး မိၣ်သးအီၣ်ကဒါက့ၤဘၣ်တၢ်နၢဃိနီၤ, ဆၣ်ဖိကီၢ်ဖိလၢအဒိၣ်လၢပညါကၢ်ခါ, ပလဲၤအီၣ်ပှၢ်သ့ၣ်တဖၣ်န့ၣ် ခဲခဲဒ်သိးဆိကမိၣ်ဒ်ကပှၢ်ထီၣ်ဖးထီၣ်လံနၤဧၢ, ပအိၣ်ပဆိးအလီၢ်ဒီးဒူသဝီသ့ၣ်တအိၣ်အါယံၤဘၣ် ဒီးမိၤဆိသ့ၣ်တအိၣ်အါယံၤဘၣ်, မ့ၢ်ပကလဲၤအီၣ်ဒီးမီလဲၤဃုခးဝဲဒၣ်တထံၣ်ဧါ တဘျီဘျီန့ၣ်လီၤန့ၣ် ဘၣ်ဃးလၢပကတဲဒ်မးလၢဆီဆံးအပၢ်ဒီးတံၤဘီဖျးန့ၣ်နီၤ, တဲလိာ်သးတိၢ်လီၤဘျါအ့ၣ် ပှၤသၣ်ကတဲာ်ကတီၤလိာ်သးဒီးလဲၤဝဲန့ၣ်သၢဂၤန့ၣ် ပိာ်လိာ်သးခံန့ၣ်, တဘျီန့ၣ်ထီလံနီၤ လဲၤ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 တုၤလၢ မီဖးဒိၣ်ဖဲဖဲန့ၣ်နီၤ တမီမီခံမီမီနီၤ, မီတဆၢနီၤလၢညါကဒီးကၠီၤကဲဒီးလဲၤဃုအီၣ်ဃးအီၣ်က့ၤ ကၠီၤကဲလဲၤတၢ်ကိးပၠးကၠီၤကဲမံၤဃဲဃဲနီၤ, တဘျီန့ၣ်နီၤ တံၤဘီဖျးတံၤကီၢ်ဟ့ဒီး ဆီဆံးအပၢ်န့ၣ်နီၤ, ဃုလီၢ်ဃုကျဲဒ်သိးတၢ်လီၢ်တၢ်ကျဲလၢအဝဲသ့ၣ်ဟဲညီနုၢ်လီၤဒုဒီး ဘၣ်မၤဂ့ၤမၤဘၣ်က့ၤဝဲတစဲးဒီးနၢၤဘၣ်တၢ်လီၢ်ယၤန့ၣ်မးနီၤ, တဘျီဘျီန့ၣ်န့ၣ်ဘျီန့ၣ်န့ၣ်နီၤ ဘၣ်ဃးလၢ တံၤကီၢ်ဟ့န့ၣ်နီၤ ခိးဝဲဒၣ်ဒီး တံၤဘီဖျးဒီးဖါဆီဆံးအပၢ်န့ၣ်လၢသ့ၣ်ခံနၤဧၢနီၤ, မုၢ်ဟါလီၤကယီကယီလံနၤ တၢ်တဟါန့ၣ် မုၢ်ဟါလီၤကယီကယီဒီးအဝဲသ့ၣ်အိၣ်ခိးကနၣ်ခိးကနၣ်ခိးကနၣ်န့ၣ်, တၢ်တလီၤတိၢ်တလီၤဆီနီတမံၤဘၣ်နၤဧၢနီၤ, တကၠိဖိန့ၣ်နီၤ တၢ်တဲဒၣ်လၢလါဒီးကပီၤနၤဧၢ ကပီၤဃ့မးတၢ်တဟါအံၤ, အဝဲသ့ၣ်ကနၣ်ထံတၢ်ကနၣ်ထံတၢ်တဘျီန့ၣ်နီၤ မၤသးဒ်သိးဆၣ်ဖိကီၢ်ဖိစံၣ်နၤ, ပတဲန့ၣ်မးဒ်သိးတမ့ၢ်သိးဟးဃုအီၣ်ဃးအီၣ်ဟးကဘီကဘီဃုအီၣ်ဃးအီၣ်ကန့ၣ်ဘၣ် စံၣ်နၤဧၢ စံၣ်တဖိ စံၣ်ဒ်သိးလၢပလံၤတၢ်ဖုးတၢ်စံၣ်တဖိယါန့ၣ်မး ဟဲက့ၤစံၣ်မးန့ၣ် ခိၣ်လီၤမးဖဲဘၣ်ဃးလၢတံၤကီၢ်ဟ့ တံၤဘီဖျးဒီးဆီဆံးပၢ်အိၣ်န့ၣ် ကွၢ်လီၤထံၣ်ဘျီန့ၣ်နီၤ ဝံၤထံၣ်ဝဲလၢထိးတဒုနၤဧၢနီၤ စံၣ်မးန့ၣ် ကသါဟိကသါဟဲ စံၣ်စံၣ်စံၣ်တလၢအဝဲသ့ၣ်နၤ လၢအလီၢ်ခံကဒီးနၤဧၢနီၤ ဝံၤတံၤကီၢ်ဟ့ကွၢ်လီၤဝဲန့ၣ် ပှၤကညီတဂၤနီၤ လူၤမၤတၢ်န့ၣ်နီၤ တကၠီၤကျိတကၠီၤဝၣ်ဘၣ်နီၤ တကူတကးဘၣ်နီၤ အိၣ်ဒၣ်လၢပဖီလာ်တကုာ် ကူဒီးထဲကဒိတဘ့ၣ်ယါန့ၣ် တကးဆ့ကၤဘၣ် စံၣ်ဘ့ၣ်ဆ့ လူၤကဘ့ၣ်ဆ့ဝဲတၢ်ဘၣ်ဃးလၢထိးမံၤဒုနၤ လူၤဝဲတဘိးတယံၤဒီး အဝဲသ့ၣ်ဒီးဖီၣ်ဝဲန့ၣ်လီၤနၤဧၢ ထိးမံၤဒုန့ၣ် ဖီၣ်ဝဲပျဲဝဲအခီၣ်န့ၣ်ဘျီန့ၣ်နီၤ ကွံာ်ပဲဝဲဒီဒုန့ၣ် ကွံာ်ဝဲဘၣ်ဃးလၢ သ့ၣ်ကပၤအိၣ်ဒီးလၢၢ်ဖးဒိၣ်ဖဲန့ၣ်ဖျၢၣ်ယဲၢ် ကွံာ်ထံးဝဲအခိၣ်သၣ်ဂ့ၤဒီးသ့ၣ်န့ၣ် တြိၤ ထဲးတံၢ်ဝဲခိၣ်သ့ၣ်ဒီးလၢဖးဒိၣ်န့ၣ် ပအိၣ်ဘျီန့ၣ် ထီမံၤဒ်န့ၣ် ကိးဝဲထံကတံၢ်နၤ. တဘျီန့ၣ်န့ၣ်နီၤ ထီဒ်န့ၣ် တသီၣ်တသဲလၢၤဘၣ်နီၤ, ဒီးသံဝဲဖဲန့ၣ်လီၤ ခီဒ့တဲာ်တဲာ်သွံၣ်မၤရဲၣ်. တဘျီန့ၣ် တံၤကီၢ်ဟ့ၣ်န့ၣ် ကွၢ်ဝဲနၤ ပှၢ်တသီၣ်တသဲဘၣ်နၤဧၢ, ဒီးတကိးသၢန့ၣ် ကွၢ်ထံဝဲန့ၣ်န့ၣ် ပှၢ်အိၣ်မၤဘှ့ၣ်စုနီၤ, မဲာ်ချံန့ၣ် လီၤဝဲဘၣ်လၢထီ ဒီးပှၤကညီဖဲအိၣ်ဘ့ၣ်ဆ့တဂၤန့ၣ်မ့ၢ်နီၤ လူၤတၢ်ကူဒီးထဲကူတဘ့ၣ်လီၤန့ၣ်, ဝံၤတၢ်တဂၤန့ၣ် တုၤလၢထီသံဘျီန့ၣ် ဆူအီၣ်မးဝဲထီသွံၣ်န့ၣ် ကြိၤ ကြိၤ လ့ၣ်စုလ့ၣ်ခီၣ်လီၤ ဒ်သိးပှၤအီၣ်တၢ်ဝံတၢ်ဆၢန့ၣ်, တဘျီန့ၣ် ဖီဝဲဒၣ်ထီနၤဧၢနီၤ, ဃဲၤတပၣ်ဒီတပၣ်ဘၣ် တဒၣ်ဖီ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 ဝဲတန့ၢ်ဘၣ် ဟံးန့ၢ်လၢၢ် ကူဝဲလၢလၢၢ်နၤ, ကူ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 အတၢ်န့ၣ်တဘျီန့ၣ်နီၤ အီၣ်ဝဲန့ၣ် အီၣ်အ့ၣ်ထုးသံသိဝဲဘၣ်လၢထီတခါန့ၣ်မ့ၢ်နီၤ, ထီညါန့ၣ် အီၣ်အီၣ်ဆူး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 စုလ့ၣ်ခိၣ်ဘၣ်တပံယါဘျီန့ၣ်နီၤ တၢ်ပှၤဂၤဘၣ်ဒီးအီၣ်ဝဲဘျဲထီၣ်ယံၤနၤ တၢ်တလၢာ်ဘၣ်မ့ၢ်နီၤ, တဘျီန့ၣ် ကနၣ်ထံတၢ်မၤသးအိၣ်ပလီၢ်အိၣ်ပဒီသးနၤဧၢနီၤ, တံၤကီၢ်ဟံၣ်ကွၢ်ဝဲပှၤတဂၤကမၤလဲၣ် မ့ၢ်သ့ၣ်ညါကြီဝဲလၢပအိၣ်သ့ၣ်ခံဂၤတဘျီန့ၣ် တံၤကီၢ်ဟံၣ်န့ၣ်နီၤ အိၣ်လီၤကဘၢက့ၤသးဒ်သိးဆိလီၤက့ၤခိၣ်တစဲးသၢဂၤန့ၣ်, မၤသးတဖျါဒိၣ်ဒိၣ်ဘၣ်မ့ၢ်နီၤ, တၢ်တဂၤန့ၣ် ကစီၤထီၣ်ခိၣ်လီၤန့ၣ် ကွၢ်ဒၣ်လံလၢ်လၢ်လီၤန့ၣ်နီၤ သီၣ်မးဖရိဖရါန့ၣ် တပျ့ဘျံးဂၤဝဲကဒီးန့ၣ်နီၤ, တၢ်တဲဒၣ်ဖီၣ်ဝဲဒၣ်ဘၣ်လၢဂုၢ်ဖးဒိၣ်တဘိနီၤ, ဖီၣ်တံၢ်တဘျီန့ၣ် အ့ၣ်တဘှံးဝဲခိၣ်သၣ်ဂ့ၤဒီဖျၢၣ်န့ၣ် ပြိၤ ထူပျဲလီၤကညါဂုၢ်ဖးဒိၣ်ခိၣ်သၣ်ဂ့ၤတဖျၢၣ်န့ၣ် ထွံၣ်န့ၣ် လီၤတဲာ်ဖဲန့ၣ်ကျိၤ, တဘျီန့ၣ်နီၤ ဝံၤ ကုၢ်ဝဲဒၣ်ဘၣ်လၢဂုၢ်ဖးဒိၣ်တဘိန့ၣ် ဘ့ၣ်နၤဧၢနီၤ ကုၢ် ပလံၤဝဲဒီဘိနၤဧၢ, ကုၢ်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 ဝဲတုၤလၢအကတၢၢ်လီၤန့ၣ်နီၤ တမၤဝဲနီၢ်ကၠိၣ်တအီၣ်ဝဲက့ၢ်ဘၣ် တဲဒၣ်, တၢ်လီၤမ့ၢ်ဖဲထီၣ်ဒုးနၤကပၤဖဲန့ၣ် ပြိၤန့ၣ်, တဘျီန့ၣ် ဝးခိၣ်ဝးနၢ် ဝးခိၣ်ဝးနၢ်နၤဧၢ တၢ်တဲဒၣ် ဒီးဟး ဖဲန့ၣ်ကူစူၤကူစူၤယံၤထီၣ်ယံၤထီၣ်က့ၤဝဲဒၣ်ဒီးတံၤကီၢ်ဟ့ဒီးတံၤဘီဖျးဒီး ဆီဆ့ပၢ်လီၤန့ၣ် လီၤမၢ်ဖဲန့ၣ်လီၤ. တဘျီန့ၣ် တံၤကီၢ်ဟ့ဒီးတံၤဘီဖျးဒီးဆီဆ့ပၢ်ဒီး ကၠီၣ်ထံထီၣ်သးယ့လီၤနီၤ. ဝံၤ တၢ်လီၢ်ဆၢလၢညါဖဲဒီး တၢ်ကဲအံၤတထံၣ်နီတဘျီလီၤ ပှၤတဂၤမ့ၢ်မတၤလီၤ. အဝဲသ့ၣ်ဆိကမိၣ်ထံဝဲနၤ ကးတဘၣ်ဘၣ်နၤဧၢ ဒိၣ်ခွါ, ပှၤတဂၤအံၤဒီး မ့ၢ်မတၤမ့ၢ်မတၤဒုးတဲလီၤတံၢ်တဲလီၤဆဲးတဘၣ်ဘၣ်နီၤ, နဒုးကွၢ်လီၤဂာ်ပှၤဒိၣ်ဘိတဝါဖိဂၤအီၤ, ထံၣ်ဘိနီတဘျီဘၣ်ပှၤတဂၤအံၤ. တဘျီန့ၣ် အဝဲသ့ၣ်ယၤတၢ်ပိၢ်တၢ်တဘၣ်ဘၣ်နီၤ တဲဒၣ် တဲတဘၣ်ဘၣ်ဒီး ဒိၣ်ခွါတဲဒၣ် ဘၣ်ဃးလၢ တံၤကီၢ်ဟ့န့ၣ် တဲန့ၢ်ဝဲဒိၣ်ခွါခံဂၤန့ၣ်, မ့ၢ်ပှၤဒူပှၤတဝီအိၣ်ဘူးကြီဖဲဖျၢၣ်ဖျၢၣ်ဒီး ပှၤဒူဖိတဝီဖိမ့ၢ်ပျုၢ်ထီၣ်ဆှီထီၣ်ကြီဂၤဟါ, ယၤတဘၣ်ဘၣ် အဝဲသ့ၣ်ခးမၤတဲတကိးဝဲဒၣ်တပျၢ်ဖိနၤ, ဖဲတဘူးတယံၤတဘူးတယံၤဒၣ်ဝဲသ့ၣ်န့ၣ် မၤသီၣ်တၢ်ကအုဝဲဃါတၢ်သီၣ်ဖးဒိၣ်တခါမ့ၢ်နီၤ. သီၣ်ထီၣ်ဝဲထံၣ်န့ၣ် လီၤဂာ်လၢ ပတဲန့ၣ်မးလၢဖံသးပှၢ်လၢမဲတအိၣ်ခီတအိၣ်ကိးထီၣ်ဝဲန့ၣ်နီၤ, ကိးဝဲလၢသ့ၣ်ဖးထီတခိၣ်အခံ တဲဒၣ်နီၤ. ဖဲန့ၣ်တံၤကီၢ်ဟ့ၣ်ဒိးနၤန့ၣ် တၢ်ကလုၢ်ဂၤဒုးသီၣ်လီၤဂာ်လၢ ဃီသူဃီဂီၤဖးဒိၣ်မးဖဲ ဝၣ်ခီဖဲန့ၣ်တခိၣ်မ့ၢ်ယၤဒိၣ်ခွါ မ့ၢ်ဒီး သီၣ်လီၤဂာ်လၢအအိၣ်လၢဃီသူဃီဖးဒိၣ်တခိၣ်န့ၣ်အခံန့ၣ်နီၤ. ကိးတဘျီဃီန့ၣ်န့ၣ် တၢ်တဲဒၣ်လၢနီၤ ဖဲပဲပိဝၣ်တကွ့ၢ်တကွီၢ်န့ၣ် ဆၣ်ဖိကီၢ်ဖိအဂုၤအဂၤဒုးဘှ့ၣ်မးတူၢ်သီၣ်သဲနီတမံၤလၢၤဘၣ်. ဝ့ၢ်တဘျီန့ၣ် တံၤကီၢ်ဟ့ၣ်ဒီးဒိၣ်ဖုခံဂၤသၢဂၤန့ၣ် ပှၤကၠီၣ်ထံထီၣ်သးယ့လီၤနီၤ, မိၤဆိလီၢ်လံၤဒုး မိၤဆိလီၢ်လံၤလီၤနီၤ. မၤသးတၢ်ကါအံၤလီၤဒုးန့ၣ် လၢအဝဲသ့ၣ်ကီၢ်န့ၣ် လီၤကမၢကမၣ်ယံလီၤနၤဧၢ. ဖဲန့ၣ်တဘျီန့ၣ်န့ၣ် ဘၣ်ဃးလၢ ဆီဆ့ပၢ်န့ၣ် ကလၢထီၣ်ဝဲလံနၤဧၢနီၤ, ဘျါအ့ၣ်လၢလီၤတူၢ်လီၤဆီတခါန့ၣ်မ့ၢ်နီၤ. တဘျီန့ၣ်န့ၣ်နီၤ ဝ့ၢ်တံၤလီၤဒိၣ်ဖုဧၢ, တၢ်အိၣ်သးတဂ့ၤတဒိၣ်ဘၣ်နၤဧၢ တၢ်တဟါတဲ တံၤလီၤဝဲဃဲၤဃဲၤ တံၤလီၤဝဲခံဂၤနၤ, မ့မ့ၢ်တံၤဘီဖျးဒီးတတံၤလီၤဘၣ်မ့ၢ်နီၤ. ခီခါဒံးဆၣ်ဖိကီၢ်ဖိလၢအဂုၤအဂၤသ့ၣ်တဖၣ်ဒီးမ့ၢ်ဟဲဒီး အဝဲဒၣ်ကခးအီၣ်ဝဲအဂီၢ်န့ၣ်မ့ၢ်နီၤ. တဘျီန့ၣ် အဝဲသ့ၣ်အိၣ်ဝဲတတီၤဖိနၤ တၢ်တလီၤတိၢ်တလီၤဆီနီတမံၤဘၣ်နီၤ. တဘျီတံၤကီၢ်ဟ့ၣ်န့ၣ်နီၤ သီၣ်ထီၣ်ဒီးမၤဝဲဒ်လဲၣ်န့ၣ်, တၢ်ဆိကမိၣ်သးဒုးသ့ကစၢ်ဝၣ်ကစၢ်တၢ်ကၢၣ်တၢ်ကျူသးဒီးကိးဃါတၢ်လၢ်ဒီး တလီၤတိၢ်လီၤဆီတအိၣ်ယံၤဘၣ်. တဲဝဲပီကတၢၢ်နၤဧၢနီၤ, တၢ်ခီၣ်ဒ့အသီၣ်ဝဲတခါလိၤလိၤ ဖဲအဝဲသ့ၣ်အိၣ်နၤဧၢနီၤ. ဖဲဝဲဘူးထီၣ် ဘူးထီၣ် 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 ဘူးထီၣ်ဒီးအဝဲသ့ၣ်တဘျီန့ၣ်န့ၣ် တံၤကီၢ်ဟ့ၣ်ကွၢ်လီၤဝဲန့ၣ်နီၤ လၢသ့ၣ်ခီၣ်ထံးန့ၣ် တံၤကီၢ်ဟ့ၣ်ကဒီးတဂၤက့ၤ ကၢ်က့ၤလီၤ. တဘျီန့ၣ် ဘၣ်ဃးလၢတံၤဘီဖျးဒီးဆီဆ့ပၢ်န့ၣ် ကၠီၣ်ထံထီၣ်သးနၤဧၢနီၤ, လၢသ့ၣ်ခံဒီးတံၤကီၢ်ဟ့ၣ်တဂၤက့ၤ, လၢသ့ၣ်ခီၣ်ထံးဒီးတံၤကီၢ်ဟ့ၣ်တဂၤက့ၤ. တဘျီန့ၣ် တံၤကီၢ်ဟ့ၣ်န့ၣ်နီၤ မ့ၢ်တဲအီၤတၢ်တထံၣ်န့ၣ်န့ၣ် လၢသ့ၣ်ခီၣ်ထံးဂၤန့ၣ် တဲထီၣ်တၢ်ဒ်သိးသိးနၤ, ဟၢ ဒိၣ်ဖုဒီးလၢတၢ်ခီၣ်ထံးဂၤန့ၣ် သီၣ်ထီၣ်ဟၢ ဒိၣ်ဖုယဲ တံၤကီၢ်ဟ့ၣ်မ့ၢ်တဲခးတၢ်ဖီလာ်ဂၤန့ၣ် တၢ်ဖီလာ်န့ၣ်န့ၣ် နဲၣ်ထီၣ်ဝဲအစုန့ၣ် ခးတၢ်ဖီခိၣ်ဂၤန့ၣ်, တဘျီဘျီန့ၣ်လီၤန့ၣ် ဘၣ်ဃးမၤသးဒ်သိးလၢထံဘီဖျးန့ၣ်မ့ၢ်နီၤ, ဘၣ်ဒီးပှၤန့ၣ်ဒီး သွံၣ်အထံကစၢ်တစဲးဧါ တဲတဘၣ်ဘၣ်နီၤ. မ့ၢ်တၢ်ဖီလာ်န့ၣ် ကွၢ်ထံဝဲအမဲာ်တပျၢ်ဖိနၤ, တကွၢ်ထံဝဲဘၣ်ဃးလၢထံကီၢ်ဟံးဒီး တကွၢ်ထံဘၣ်ဃးလၢအဝဲဒၣ် ဆီဆ့ပၤမ့ၢ်နီၤ, ကွၢ်ထံဝဲထံဘီဖျးတကၠိဖိလီၤန့ၣ် ထံဘီဖျးန့ၣ်နီၤ, မဲာ်လီၤဝါထီၣ်နါလီၤဝါထီၣ်တဘျီန့ၣ် ပညိၣ်ဝဲအကျိလိၤလိၤက့ၤဝဲထံကီၢ်ဟံးနီၢ်နီၢ်ကီၢ်ကီၢ်ဝဲသ့ၣ်ခံဒီးန့ၣ်မ့ၢ်နီၤ. ဝ့ နကမၤလဲၣ်ဒိၣ်ဖု, တဘျီတဘျီန့ၣ်န့ၣ် ဘၣ်ဃးလၢဆီဆ့ပၤန့ၣ်နီၤ တီလီၤတဲာ်က့ၤဝဲဒၣ်ဘၣ်ဃးလၢ ထံဘီဖျးအကျိတခိၣ်န့ၣ်နီၤ လီၤတဲာ်မးလၢ သ့ၣ်ခီၣ်ထံးန့ၣ် သီၣ်ကြၢးပူၤဝံၤပူၤ တဘျီန့ၣ် ထံဘီဖျးန့ၣ် ကဲဝဲဒၣ်ထံကီၢ်ဟံးအကိာ်နၤဧၢ, ထံကီၢ်ဟံးဖဲတၢ်ဖီခိၣ်ဧါန့ၣ်, ဝ့ၢ်တဘျီန့ၣ် ဘၣ်ဃးလၢ ပတဲန့ၣ်မးလၢ ထံကီၢ်ဟံးဒီးခိးထၢဝဲစုပှၢ်တန့ၢ်လၢၤဘၣ်နၤဧၢ, ဆူၣ်ဒီးဆူၣ်ယထံဘီဖျးဂ့ၤဂ့ၤဆူၣ်တဲတဘျီန့ၣ်, ဒီးဘၣ်ဃးလၢ ပကတဲဒ်မးကဒီးလၢ ဘၣ်ဃးလၢဆီဆ့ပၤန့ၣ်နီၤ ပှၢ်လူၤယူက့ၤဝဲဒၣ်ထံဘီဖျးစုနၤဧၢ, လူၤယူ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 တန့ၢ်လၢၤဘၣ်နၤဧၢ, ကဲတပှၢ်တၢၢ်ထံကီၢ်ဟံးအကိာ်န့ၣ် ထံကီၢ်ဟံးမဲာ်ကဘှဲၣ်ဘၣ်သးဝဲဒၣ်, တဘျီန့ၣ် အဝဲကွၢ်လၢာ်လၢသ့ၣ်ခီၣ်ထံးနၤ, ဖဲမုၢ်ကီၢ်ဖဲထံကီၢ်ဟံးလၢသ့ၣ်ခီၣ်ထံးတဂၤန့ၣ်မ့ၢ်နီၤ, ပှၢ်ထံၣ်လၢၤဘၣ်နၤဧၢ, တဘျီန့ၣ် ဆိကမိၣ်ဝဲတၢ်လီၤမၢ်လံဧါ, ဘၣ်လီၤတိၢ်လီၤဆီနီတမံၤဘၣ်, တဘျီန့ၣ် ယူဝဲနၤထံဘီဖျးစုန့ၣ်, ယူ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 ပှၢ်န့ၢ်လၢၤဘၣ်နၤဧၢ, ဒဲဝဲထံဘီဖျးမဲာ်ထံၣ်န့ၣ် ထံဘီဖျးမဲာ်တပှၤဒီးကညါန့ၣ်, တၢ်မနုၤကဲထီၣ်သးလီၤ. တဘျီန့ၣ်န့ၣ် ထံကီၢ်ဟံးန့ၣ် မိၢ်လဲၤလီၤဝဲအကိာ်ဒီးကွၢ်လီၤဝဲဘၣ်လၢတၢ်ဖီလာ်န့ၣ်ထံၣ်လီၤဝဲဘၣ်, ဝံၤလၢသ့ၣ်ကပၤနၤဧၢ, ဘီၣ်သိၣ်ဖးဒိၣ်ဒုးပြံဘၣ် ဟဲပဃးဒီးမၤသ့ၣ်န့ၣ်, ကြူၤကြၢး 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 အမဲာ်အိၣ်မး ကၠူပြံ ပျံၤလ့ၣ်ဘၣ်, မဲာ်ချံအိၣ်လံဟဲကျါ တဘျီထံကီၢ်ဟံးဒီး ဘၣ်ဃးလၢဆီဆ့ပၤန့ၣ် ပညိၣ်လီၤဝဲကျိလိၤလိၤ ဒီးဘီၣ်သိၣ်ဖးဒိၣ်ဒုးန့ၣ်မ့ၢ်နီၤ, ပအိၣ်ဒီးထံၣ်န့ၣ် ဘီၣ်သိၣ်ဖးဒိၣ်တဒုန့ၣ်နီၤ လီၤတဲာ်ဂီၢ်က့ၤဝဲလၢသ့ၣ်ခီၣ်ထံးန့ၣ် ဝံၤပူၤ တဘျီဘျီဖဲဖဲန့ၣ်န့ၣ်နီၤ တၢ်တဲဒၣ်လၢ အဝဲသ့ၣ်ခံဂၤသၢဂၤန့ၣ်နီၤ လဲၤလီၤကိးကွၢ်လီၤဝဲနၤဧၢ, ကွၢ်လၢဘၣ်လၢဘီၣ်သိၣ်ဖးဒိၣ်ဒုန့ၣ်မ့ၢ်နီၤ, ပှၢ်တထံၣ်လၢၤဘၣ်နၤဧၢနီၤ, တထံၣ်လၢၤတၢ်လီၤတိၢ် တထံၣ်လၢၤတၢ်လီၤဆီနီတမံၤဘၣ် တဲဒၣ်နီၤ, တဘျီညါန့ၣ်န့ၣ်န့ၣ် အဝဲသ့ၣ်ခံဂၤဂၤသၢဂၤန့ၣ်နီၤ, တုၤလၢ အိၣ်ဝဲကၢ်လီၤန့ၣ် ခီက့ၤတၢ်တဂၤတလဲတဂၤတလဲတုၤလၢမုၢ်ဝါနၤ မုၢ်ဝါတဘျီန့ၣ်လီၤန့ၣ်နီၤ အဝဲသ့ၣ်ခံဂၤန့ၣ်သၢဂၤန့ၣ် စံၣ်လီၤဝဲလၢသ့ၣ်ခီၣ်ထံးနၤဧၢ, ပှၢ်တထံၣ်ဘၣ်နၤ ဘီၣ်သိၣ်အမတၤထံၣ်နီတမံၤဘၣ်, ထံၣ်က့ၤဝဲဘီၣ်သိၣ်အဂီၤဖိတဒု တဲဒၣ်, ဒ်သိးပှၤထံၣ်ဝဲလၢ ပှၤထုဝဲလၢသ့ၣ်ယၤန့ၣ်မ့ၢ်နီၤ, တၢ်မ့ၢ်ဝဲဒီးပိာ်လံာ်ပိာ်က့ကၢ်တူာ်ယဲလီၤ. တဘျီန့ၣ် ခံဂၤဂၤသၢဂၤန့ၣ်နီၤ ဟးဃီဃာ်က့ၤဝဲဒၣ်ဖဲတဘူးတယံၤဖဲန့ၣ်ဒီးခးန့ၢ်က့ၤဝဲဖဲထိၣ်ဂံၢ်ဆီမံၤဖိ, ဘၣ်ဃးလၢဆၣ်ဖိကီၢ်ဖိလၢအဒိၣ်အဒိၣ်ပှၢ်မးန့ၣ်နီၤ တဲဒၣ်တထံၣ်တသ့လၢၤဝဲဘၣ်နီၤ. ဒီးတၢ်တဲဒၣ်လၢ အဝဲသ့ၣ်ခံဂၤသၢဂၤန့ၣ်နီၤ တံၤကီၢ်ဟ့ဒီးတံၤဘီဖျးဒီး ဆီဆံးအပၢ်န့ၣ် က့ၤလီၤက့ၤဝဲလၢ ဒူပူၤသဝီပူၤဒီး အိၣ်ဘှံးအိၣ်သါဝဲဒၣ်ဖဲန့ၣ်လီၤ. တဘျီညါန့ၣ်ဒီး တံၤကီၢ်ဟ့န့ၣ် က့ၤထီၣ်ဝဲတုၤလၢဟံၣ်ဃီတဘျီန့ၣ် ဘၣ်ဃးလၢအမါဒီးကွၢ်ဝဲအမဲာ်လီၤတိၢ်လီၤဆီညါန့ၣ်တဘျီန့ၣ်န့ၣ်နီၤ ကၢ်ဒီးကၢ်ကီၢ်ကီၢ်ဝဲဘၣ်ဃးလၢတၢ်ဂ့ၢ်လၢတၢ်ကျိၤလၢ အဝဲသ့ၣ်လဲၤဃိဝဲဒၣ်မ့ၢ်နီၤ. ဖုပှၢ်ဧၢ, နသူပှၢ်နသးပှၢ်ဂၤလံအဃိန့ၣ် ယတဲမနၤဟးလၢပှၢ်ဂၤပူၤကျိကျိတဂ့ၤ. ယဘျီမၤသးဒ်လီၤ, နလီၤဘှံးဧါ မ့ၢ်နတၢ်လူၤတၢ်ဃိၣ်နၤန့ၣ်က့ၤဒီးနမဲာ်တမုာ်နၤတဂ့ၤ. တဘျီန့ၣ် တံၤကီၢ်ဟ့န့ၣ် တတဲအါပှၢ်ဂၤလၢၤက့ဘၣ်, ပာ်လီၤဝဲအထၢၣ်အမီကျိဝၣ်တဘျီန့ၣ်န့ၣ် ဝၢ်လီၤလၢဟံၣ်လီၢ်ခံဖဲထံမိၢ်ဘိလီၢ် မၤကဆှဲမၤကဆှီက့ၤဝဲသးနီၤ ကွၢ်လီၤကၠိဝဲလၢ ဘၣ်ဃးလၢ တဲဒ်မ့ၢ်လၢတံၤ အမိၤဆိဖးဒိၣ်ဖးယံၤသ့ၣ်ဖုမဲသ့ၣ်အဟံၣ်လီၢ်န့ၣ်မ့ၢ်နီၤ. အတၢ်ဆိကမိၣ်ဆိကမးဒ်အထီၣ်ယံၤလီၤနီၤ, မ့ၢ်ဖုမဲဒုးမ့ၢ်ဘၣ်ဖုပှၢ်အၢပှၤသီမၤသံမၤဝီသးဖိလံဧါ, တဲတဘၣ်ဘၣ်လဲၤတၢ်နံၤညါတၢ်လီၤတိၢ်လီၤဆီတၢ်မး အဝဲဆိကမိၣ်ယၤန့ၣ်မ့ၢ်နီၤ. တဘျီန့ၣ်န့ၣ်နီၤ အဝဲက့ၤထီၣ်လၢဟံၣ်ပူၤဘျီန့ၣ်နီၤ ဆ့ၣ်နီၤဒီးအမါဃဲးလီၤနီၢ်မ့ၤဃဲးလီၤနီၢ်ထံ ဒီးအီၣ်ဝဲမ့ၤဖိထံဖိဒီးကသူဟီၣ်ဘီၣ်နီၤ တၢ်ဖိကီၢ်ဖိလၢအဆံးအဆံးဘၣ်မးလၢက့ၤကၠီဝဲဒီးနီၤ အမါန့ၣ်ဃိထီၣ်ကါထီၣ်ဖီထီၣ်န့ၢ်အီၤက့ တဘျီဒီးတဲပျးဝဲဘၣ်ဃးလၢအမါလၢတၢ်ဂ့ၢ်တၢ်ကျိၤလၢကဲထီၣ်အသးန့ၣ်နီၤ တဆီတဆီတဆီလၢလဲၤခိးဝဲဒၣ်လၢမီလီၢ်န့ၣ် တဲပျးဝဲန့ၣ်နီၤ ပှၤလၢညါကၢၤဒီးတၢ်ကဲအံၤဒီးထံၣ်တသ့အါယံၤဘၣ်နီၤ အပတီၢ်တညီလၢနီၤ ထံၣ်ဝဲပှၤကညီဒီတဂၤစံၣ်ဝဲန့ၣ်တကူတကးန့ၣ်မ့ၢ်နီၤ. တဘျီန့ၣ် အမါဒုးနီၤကနၣ်ထံတၢ်နီၤ ဒီးပှၢ်ဒိၣ်ဒီးပှၢ်ယိာ်ဒုးဒီးတၢ်ကူၣ်အါမံၤအိၣ်အါမံၤလီၤ ဖုပှၢ်ဧၢနီၤ. တမ့ၢ်လၢနတၢ်ဖံးနတၢ်မၤဘၣ် ဒီးသံၣ်ဒီးပှၢ်န့ၣ် မၤအီၣ်က့ၤကျီဖဲဟံၣ်ကပၤဖဲဘၣ်လီၤ မါတဲအီၤယါန့ၣ်မ့ၢ်နီၤ. တဘျီန့ၣ်န့ၣ်နီၤ တံၤကီၢ်ဟ့န့ၣ် ပာ်လီၤသးလၢမ့ၢ်ဘၣ်လၢသံၣ်အပူၤပှၢ်ပူၤဒုး တလဲၤကြီလၢၤဘၣ်မ့ၢ်နီၤ. ဒီးပကတဲကဒါက့ၤလၢ ဘၣ်ဃးလၢ ဖးယူၤဒီးအမါဖဲန့ၣ် တၢ်ဂ့ၢ်တၢ်ကျိၤဖဲန့ၣ်တဘျီနီၤ. ပှၤဖးယူၤဒုး ကိးဝဲအမါတဂၤဒုး တၢ်အိၣ်သးတဂ့ၤဒိၣ်ဒိၣ်လၢၤဘၣ်, တၢ်မ့ၢ်ကသါဒံးပူၤထံၣ်ပူၤထံၣ်. တဘျီန့ၣ်နီၤ ဖးယူၤန့ၣ်နီၤ တနီၣ်ဃုအီၣ်တဃာ်အီၣ်လၢၤက့ဘၣ်နီၤ, တၢ်ကိၢ်တၢ်ဂီၤတထီၣ်က့ၤ. အဝဲဒုးဖါတံၢ်ဘၣ်လၢဖုမဲမ့ၢ်ဂ့ၤနီၤ, ကၠီၤကဲသ့ၣ်ဒီးဖးဆီဆ့သ့ၣ်ဒုးဖျိးလံ လဲၤတုၤက့ၤတုၤလဲၣ်ယၤတဘၣ်ဘၣ်. မုၢ်နၤဂီၤတၢ်မ့ၢ်ဟဲပူၤလၢတၢ်ဒူတၢ်ကိးတၢ်ဒိၣ်တၢ်မုၢ်ဒုး အိၣ်တဂၤယဲဒုးမၤတန့ၢ်ဘၣ်နီၤ. ဖဲဝဲဆိကမိၣ်ဆိကမးတၢ်ဆၢကတီၢ်ဒီးသူၣ်ကိၢ်သးဂီၤဆၢကတီၢ်န့ၣ်နီၤ, ပှၤအဖိတဂီၢ်နၤဧၢနီၤ မၤဖဲဟံၣ်ကပိာ်ကပၤဖဲဘၣ်ဃးလၢ ဖုမဲတ့ထီၣ်နီၤတၢ်လီၢ်ဖဲန့ၣ်တကွဲးဖိန့ၣ်မ့ၢ်နီၤ. သီၣ်ကထူၣ်ပာ်ယံလီၤ. မ့ၢ်လဲၤဃုဃုအီၣ်ဃးအီၣ်လဲၤဂဲၤထံအီၤတဘၣ်ဘၣ်, ဖိသၣ်တဂီၢ်နီၤ ဂဲၤဘၣ်ထံ, ထံကျိဖိဆံးဆံးဖိတက့ရ့က့ရ့ဖိဖဲန့ၣ်အိၣ်တဘိယံၤ. တၢ်ပျဲၢ်ဖိလီၤန့ၣ်နီၤ တၢ်တဲဒၣ်လၢဖးယူၤအဖိတဂီၢ်နၤ ဟဲက့ၤထီၣ်လံနီၤဧၢနီၤ, ဟဲက့ၤထီၣ်လၢအဝဲသ့ၣ်အိၣ်န့ၣ်န့ၣ်, ဟဲက့ၤကၠီၤမးဒီးညၣ်လံၣ်အမ့ၢ်ညၣ် ညၣ်မ့ၢ်နီၤ, ဟဲက့ၤကၠီၤဝဲတဘျုးဘိညါကဘၣ်တကပၤခံကပၤဖိညါ. တဘျီန့ၣ်ဖးယူၤန့ၣ် ကးဝဲအဖိတဂီၢ်န့ၣ် ဒီးနသုလဲၤမၤန့ၢ်က့ၤဖဲလဲၣ်, ကွၢ်ဒီးထံကျိဒိၣ်ထီၣ်ဒိၣ်. ဖိတဂီၢ်န့ၣ်တဲဝဲအီၤန့ၣ်, ပၢ်ဧၢ, ဘၣ်ဃးလၢထံကျိဂၤဆံးနာ်က့န့ၣ် နဘူးလီၤကွၢ်န့ၣ် အိၣ်ဒီးလၢၢ်ပူၤန့ၣ် ပှံၢ်ညၣ်အိၣ်ရၤ မ့ၢ်ဧါ. တဘျီန့ၣ်ဖးယူၤဒီး သိၣ်မုာ်ထီၣ်သးမုာ်ထီၣ်က့ၤက့ၤဒီး ပိာ်ထီၣ်ဝဲအဖိတဂီၢ်န့ၣ်အခံန့ၣ် လဲၤဘူးဘၣ်ဝဲန့ၣ် ဝံၢ်ညၣ်ရၤဒီးတၢ်ဒီး ဒီးပှၤဒိၣ်ပှၤယိာ်ထံကျိဆံးယဲဒီး တဆိကမိၣ်လၢညၣ်ကအိၣ်ဒီး တဘျီန့ၣ် ဘူးထီၣ်ကွၢ်ဝဲထုးထီၣ်ဝဲတဘီခံဘီဝဲယဲၢ်တဲဝဲ ထုးထီၣ်ဝဲဝံၤလီၤန့ၣ်နီၤ ပာ်လီၤက့ၤဝဲလီၤ တၢ်အဖိက့ၤကၠီၤမုၢ်ကဒီးဖးအါလံ. လၢဂီၤမးတသီခံသီမးဒီး ပအီၣ်ပအီၣ်မ့ၢ်လၢမး ပကဲဃုအီၣ်ဃးအီၣ်ဘူးအီၣ်က့ၤ. တဘျီန့ၣ် အဖိတဂီၢ်နၤနၢ်လိၤက့ၤနီၤ က့ၤထီၣ်တဘျီန့ၣ်နီၤ ပၢ်မၢမၤကၠိဝဲဒၣ်ဖံမဲန့ၣ်နီၤ အဝဲဒၣ်ဘၢၣ်ဝဲဒၣ်ညၣ်အပှံၤတနီၤ ဒိထီၣ်ဝဲထံချီနီၤ ဒၢၣ်ဝဲထံတနီၤ ဖီထီၣ်မ့ၤဖီထီၣ်ထံနၤဧၢနီၤ. တဘျီန့ၣ်ဒိထီၣ်ဝဲနီၤ ဒီးမိၢ်ဂ့ၤဒီးအံသၣ်န့ၣ်နီၤ အီၣ်ဝဲတကန့ၣ်လီၤနီၤ. ဘၣ်ဃးလၢဖးယူၤအမါန့ၣ်နီၤ ပှၢ်မသးမုၢ်ဟါလီၤထီၣ်တစဲးနီၤ ဘၣ်လၢမုၢ်လီၤနုာ်ကယီကယီလီၤန့ၣ် ပှၤက့ၤနီၣ်လီၤက့ၤသးကယီကယီက့ၤနီၤ ဃ့အီၣ်ကးအီၣ်ဝဲဒၣ်က့ၤလီၤနီၤ လီၤဘှံးဒီးလီၤတီၤက့ၤနီၤ. တဘျီန့ၣ်ဖးယူၤဒီးဒုးအီၣ်ဝဲဒၣ်ဘၣ်ဃးလၢအမါန့ၣ်နီၤ ညၣ်ဒိဘျဲညၣ်ထံန့ၣ်န့ၣ် တဘျီန့ၣ်အီၣ်ဝဲဒီးမ့ၤဒီးထံယါန့ၣ် အီၣ်ဝဲကယီကယီ ပှၢ်ဖးယူၤဒုးသးခုသးကလၢၤထီၣ်က့ၤက့ၤ ပှၢ်ဖဲမဟါဆါကဒီးဆိကမိၣ်လၢမါတဂၤဒီး ကတၢ်အိၣ်မူကကတၢၢ်လိာ်န့ၢ်သးဖဲတၢ်လီၢ်ဖဲမ့ၢ်နီၤ. တဘျီန့ၣ်ဖံမဲဒီးသးခုထီၣ်က့ၤနီၤ. တဘျီန့ၣ်ဖံမဲန့ၣ် ကိးထီၣ်ဝဲလံၤဖိပှၤဖိကိးဂၤဒဲးနၤ ထီၣ်က့ၤလၢအဝဲဒဲပူၤန့ၣ်မ့ၢ်နီၤ. အိၣ်လၢတၢ်ချၢနီတဂ့ၤ မုၢ်ဟါလံဒီးပှၢ်ဒိၣ်ဒီးပှၢ်ယိၤယါအံၤန့ၣ် ဖုမဲသ့ၣ်ဒီးတအိၣ်ဘၣ်. တဂီၢ်န့ၣ် ထီၣ်လၢဒဲပူၤလီၤန့ၣ် ပူၣ်လီၤဒီးမ့ၣ်အူဒီးဖးယူၤန့ၣ် တဲန့ၢ်ဝဲအဖိတၢ်တဲတၢ်ပိၢ်ဘၣ်လၢတၢ်ဒဲ တၢ်လဲၤခီဖျိသ့ၣ်မ့ၢ်ဂ့ၤ တၢ်လၢပျၢၤဖိမ့ၢ်ဂ့ၤဒီး အဖိတဆၢန့ၣ် မံနီၤကနၣ်ဝဲလၢအခီၣ်ထံးတဂၤတဂၤတဂၤယါန့ၣ်န့ၣ်နီၤ. အမါဒီးနီၤ မၤသးလီၤဘှံးလီၤတီၤဒီးထးခိၣ်လီၤဝါပျုၤလီၤဝါနီၤ. တဘျီန့ၣ်န့ၣ်နီၤ အိၣ်ဝဲယါန့ၣ်လၢမံနီၤန့ၣ် အမါန့ၣ် ဖံမဲဒီးစံးဝဲဒၣ်အဖိဒိၣ်မုၣ်န့ၣ် ကယီ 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 ကယီန့ၣ် ပှၢ်တကၠိၢ်ဖိနၤဧၢနီၤ ပှၢ်ထွံၣ်တဂီၢ်န့ၣ် ဟဲက့ၤလံနၤဧၢ ဘၣ်လၢထွံၣ်ဃိတဂီၢ်န့ၣ် သၢဒုလွံၢ်ဒုန့ၣ် ဟဲက့ၤကအံၣ်ကအဲလၢဟံၣ်ခီၣ်ထံးန့ၣ်န့ၣ် ဖးယူၤဒီးတဲလီၤန့ၢ်ဝဲဒၣ်မ့ၤဆွံမ့ၤကိၢ်ဘီသ့ၣ်ဒီးထွံၣ်တဂီၢ်န့ၣ် အီၣ်ဝဲနၤဧၢ ပှၢ်အ့ၣ်လိာ်သးယ့ၢ်လီၤ လၢတၢ်ဖးလၢ်န့ၣ် တဘျီန့ၣ်န့ၣ် ဖးယူၤကွၢ်လီၤဝဲန့ၣ်နီၤ ပှၢ်ထွံၣ်တဂီၢ်န့ၣ်ဒီးကျၢၤက့ၤ ဟဲက့ၤယူၤမၤဝဲဘၣ်ဃးလၢ တၢ်ဖိညီဖိသူၣ်ဖိဘါဖိဝဲန့ၣ်နီၢ်ခံဒုသၢဒုညါ တဲဒၣ် တၢ်မ့ၢ်မုၢ်ဟါလီၤကယီကယီလံ. ဖံမဲဝၢ်လီၤဒီးထုးထီၣ်ဝဲန့ၣ်နီၤ ဟဲက့ၤဃိဝဲလၢဖးကပူၤနၤ, ဟဲက့ၤဃိဝဲအဖိတဂီၢ်နာ်က့ဆ့ၣ်နီၤအိၣ်ဖဲန့ၣ် ဃိအီၣ်ဒီးခုၣ်တံၢ်နွဲၣ်တံၢ်ဖိလၢအဝဲသ့ၣ်ဟးဝံဝဲအိၣ်တနီၤမ့ၢ်နီၤ, ဝံဝဲတူၢ်ဝဲတနီၤအီၣ်ဝဲတနီၤဟဲန့ၣ်, တဲနံၤတဲပိၢ်တၢ်က့ၤလီၤ လၢပှၢ်ဒိၣ်လၢပှၢ်ယိၤန့ၣ်န့ၣ် အဝဲသ့ၣ်အိၣ်ယၤန့ၣ်တကၠိၢ်ဖိလီၤန့ၣ် ကနၣ်ထံ ကနၣ်ထံတၢ်နီၤ, မုၢ်ဟါလီၤကယီကယီဒီးတကံၤဖိသ့ၣ်ကိးထီၣ်ကယီကယီ တကၠိၢ်ဖိလီၤန့ၣ် တၢ်တဲဒၣ်မၤသးဒ်သိးအဝဲသ့ၣ်တဘူးတယံၤဘၣ်န့ၣ်န့ၣ်နီၤ, တၢ်ခီၣ်လီၢ်ဟဲသီၣ်ဝဲတခါ တဘူးတယံၤဒီးအဝဲသ့ၣ်ဘၣ်န့ၣ် တကၠိၢ်ဖိလီၤနၤပှၤ တၢ်တဲဒၣ်န့ၣ်နီၤ ထွံၣ်တဂီၢ်န့ၣ်မ့ၢ်နီၤ ဘၣ်လၢထွံၣ်ဃိတဂီၢ်န့ၣ် ကအံၣ်ကအူဝဲဒ်န့ၣ်နီၤ မ်ဒၣ်မ့ၢ်ကအံၣ်ကအူဝဲဒ်သိးပျံၤတၢ်ဖုးတၢ်ယါန့ၣ် တဘျီန့ၣ် ဖးယူၤန့ၣ် တဲန့ၢ်ဝဲအဖိတဂီၢ်န့ၣ်နီၤ, ဖိနီၢ်ဧၢ လဲၤဟံးထံလူပ့ၤက့ၤဆိဖးကပူၤဝဲအံၤ, အဖိန့ၣ်ဖျဲၣ်ယံၤလီၤ ဖိသၣ်တဂီၢ်န့ၣ်နီၤ ဘၣ်လၢသးတၢ်ဒိၣ်ထီၣ်တစဲးတဂၤနီၤ, ဒီးဟံးဝဲထံန့ၣ် ဟဲက့ၤလူပ့ၤဝဲဒၣ်ဘၣ်လၢဖးကပူၤန့ၣ် လူပ့ၤဝဲလၢကၠီ တဲမ့ၢ်လၢၢ်လၢအဃိလီၤပာ်န့ၢ်အမါဒုးအိၣ်မးနီၤ, ဃိကိၢ်ပာ်လၢၢ်န့ၣ် ဒ်သိးအမါကဖိးဃုဝဲ တၢ်မ့ၢ်ချံးမါသးဒီးအမါန့ၣ် ကအိၣ်ကလၢၤသးန့ၣ်, တဘျီန့ၣ် အမါဒီးကလၢၤထီၣ်ဝဲဒၣ်လၢၢ်ယါန့ၣ်ဒီး အိၣ်ကလၢၤဝဲသးန့ၣ်နီၤ, ဝံၤဖးယံၤန့ၣ်နီၤ ကွၢ်လီၤဝဲတဘူးတယံၤဒၣ် အဝဲသ့ၣ်အိၣ်လီၤန့ၣ်မးနီၤ, မၤသးလါဒုးကပိာ်ပူၤက့ၤပူၤခီပူၤက့ၤပူၤခိၣ်နၤဧၢနီၤ, ဖးယံၤကွၢ်လီၤဝဲတဘျီန့ၣ်န့ၣ်နီၤ ဝံၤဃီဝဲလီၤဆီလီၤရးလးရးမးနီၤ, မၤသးပှၤဟဲတဂၤမးနီၤ, နီၢ်ဖးထီကံတပြံဘၣ် တဲဒၣ်နီၤ, တမ့ၢ်လၢအက့ၢ်အဂီၤဒုးဒိၣ်ညီထဲန့ၣ်ဘၣ်နီၤ ဖးထီ တၢ်မ့ၢ်အီၤဒ်န့ၣ် ပှၤ ခိၣ်သၣ်ဃံတရူနၢ်သၣ်တရူယံၤလီၤ, ဟဲဂီၤကယီကယီတဘူးတယံၤဒၣ်ဝဲသ့ၣ်န့ၣ်, ဖးယံၤကွၢ်ဝဲကယီကယီနီၤ ဟဲဒ့ဘူးထီၣ်ဒီးဖျါဒ့ဒိၣ်ထီၣ်, ဟဲဒ့ဘူးထီၣ်ဒီးဖျါဒ့ဒိၣ်ထီၣ်နၤ, ဝံၤဖးယံၤကွၢ်ဝဲဒီးကမ့ၢ်တၢ်မနုၤလဲၣ်နီၤ, ထွံၣ်လၢတၢ်ဖးလၢ်တဂီၢ်န့ၣ် ကအံၣ်ကအူသွံးမဲာ်သွံးနါယံၤလီၤ, နာ်က့တစံၣ်ဘၣ်နၤတဲဒၣ်, မၤသးထွံၣ်တဂီၢ်တီဒီးကစၢ်ဂ့ၤမးတဲဒၣ် ဘၣ်ဒီးသဒၢဝဲဒၣ်ဟံၣ်ဖိဃီဖိဖိဒံဖိသၣ်န့ၣ် တစံၣ်ဘၣ်မးနီၤ, ထွံၣ်ဃိတဂီၢ်န့ၣ်, တကၠိဖိလီၤတၢ်တဂၤန့ၣ် ဟဲဂီၤဘူးထီၣ်, ဘူးထီၣ်ဘူးထီၣ်ဘူးထီၣ်ဒၣ်ဝဲသ့ၣ်တဘျီန့ၣ်နီၤ, ဆၢထၢၣ်မၤလိၤလိၤဝဲဖဲဖးယံၤအမဲာ်ညါန့ၣ်, ဖးယံၤဒုးပညိၣ်ဃီဒီးကျိမးနီၤ, ယူၤထီၣ်ဃီဝဲအစုလၢဖးယံၤအိၣ်န့ၣ်မးနီၤ, ဝံၤဝါဝဲဒၣ်အစုဃဲ ဃဲဃဲ ဝံၤဝါ ဝံၤဝါ ဝံၤဝါတကၠိဖိလီၤန့ၣ်နီၤ, ဒ်သိးနံၤထီၣ်ဝဲအပိၢ်န့ၣ်မးနီၤ. တဘျီန့ၣ် ဖးယံၤဒုးတၢ်ကိၢ်တၢ်ဂီၤဒီးထီၣ်က့ၤနီၤ, ဃၣ်က့ၤအလီၢ်ခံဒီးကွၢ်ဝဲအမါဒီးနီၤ ပှၤ မၤသီၣ်မၤတကဲဘၣ်နီၤ, မဲာ်ကံၤနါကံၤယ့ၤ ကွၢ်လၢဖံမဲာ်န့ၣ် ဖိးဃုတံၢ်က့ၤဝဲဒၣ်ဒီးဖးယံၤအဖိတဂီၢ်န့ၣ်နီၤ. ဒီးဖးယံၤန့ၣ် ဃၣ်ကဒါက့ၤအခိၣ်လၢတၢ်နံၤထီၣ်တဂၤန့ၣ်မးနီၤ, လီၤမၢ်သုဘၣ်န့ၣ်, ဖဲအလီၢ်န့ၣ်အိၣ်က့ၤဒ်သိးတၢ်ကသွံကသွံယါန့ၣ်, ထွံၣ်တဂီၢ်န့ၣ်န့ၣ်နီၤ ပှၤထီထီလီၤလီၤဝဲဒၣ်ဒီးဒဲတဖျၢၣ်န့ၣ်အကပၤန့ၣ်မးနီၤ, ထီထီလီၤလီၤ ထီထီလီၤတခိၣ်တတုၤလီၤခံတုၤလီၤဘၣ်န့ၣ် တဘျီန့ၣ် ဖးယံၤကွၢ်ဒီးတၢ်တလီၤတိၢ်တလီၤဆီနီတမံၤဘၣ် ကွၢ်ဝဲအဟံၣ်ခိၣ်ဟံၣ်ဃၢၤဝးဝးနၤ, အဟံၣ်ဖီခိၣ် အဟံၣ်ဖီလာ် အဟံၣ်ဆၢလာ်နီၤ, တထံၣ်တၢ်သ့တၢ်လီၤတိၢ်လီၤဆီလီၤနီတမံၤဘၣ် အိၣ်ညါဖးယံၤညါတဲဒၣ်တုၤလၢမုၢ်နၤယိၤဘျီန့ၣ်နီၤ, တၢ်တလီၤတိၢ်တလီၤဆီလီၤနီတမံၤဘၣ် တဘျီန့ၣ် ဖးယံၤန့ၣ်နီၤ ကွၢ်ဝဲဒၣ်ထွံၣ်တဂီၢ်န့ၣ်ဒီး မံဖဲဟံၣ်ဖီလာ်ဖဲန့ၣ် ခံဒုသၢဒုဒီး သးဒုဆူထီၣ်တကဲအံၤမးနီၤ, တၢ်မ့ၢ်လီၤတိၢ်မ့ၢ်လီၤဆီတမံၤမံၤဒီး ပကတဲဒ်မးလၢထွံၣ်တဂီၢ်န့ၣ် ကမၤကၠီယံာ်လၢ်သၢဒီးဝဲ ကမၤသီၣ်ကလုၢ်ကထါဒီး အဝဲကနီၣ်ထီၣ်သးယံာ်လီၤမးနီၤ, တဘျီန့ၣ် တဲန့ၢ်ဝဲအဖိတဂီၢ်န့ၣ် မံအီၤဘၣ်နီတမံၤဘၣ် ဖိမုၣ်ဖိခွါဧၢနီၤ, တဘျီန့ၣ် ဖံမဲဒီးမံတကိးဝဲဒၣ်ဒီးဖးယံၤအဖိတဂီၢ်န့ၣ်, ဒီးဖးယံၤဒီးအမါဒီးနီၤ မံအိၣ်ဘှံးအိၣ်သါဝဲဒီးဖးယံၤဒီးမံဒီး ဖီဟုဃာ်ဒီးကျိဃဲနီၤ တဲဒၣ်အပိၢ်န့ၣ်န့ၣ်ဒုးဘၣ်ဃးလၢ ဖုမဲဒီးကၠီၤကဲသ့ၣ်ဒုးလဲၤတၢ်ဒီး လဲၤဝဲတမ့ၢ်အယံၤဒီးအဝဲသ့ၣ်ထဲန့ၣ်ယံာ်ဘၣ်မးနီၤ, ပတဲဒ်မးလၢလဲၤတၢ်ဒီး တလဲၤတဘူးတယံၤဒီးဘၣ်ဝဲဒၣ်ဒီးထုးသွံတခါန့ၣ်ဒီး တိၢ်လီၤဝဲဒၣ်ဒီးဖုဘီၣ်သိၣ်သ့ၣ်မးနီၤ, ဖုဘီၣ်သိၣ်သ့ၣ်ဒီးဘီၣ်သိၣ်သ့ၣ်ဒီးပှၤကူပှၤကညီတဂီၢ်န့ၣ်ဒီး အဝဲသ့ၣ်ပိာ်လိာ်သးခံဒီးက့ၤဝဲဒၣ်လၢပှၤဒူပှၤတဝီဝဲဒၣ်မးနီၤ တဘျီန့ၣ်န့ၣ် ဘၣ်ဃးလၢ ဖုမဲဒီးကၠီၤကဲတကပၤကဒီး ပကတဲနီၤ အဝဲသ့ၣ်လဲၤဝဲလၢပှၤဒူလၢပှၤတဝီလၢန့ၣ်န့ၣ်နီၤ, ဖုမဲန့ၣ်နီၤ ဖဲလဲၤဝဲလၢကျဲ အဆၢကတီၢ်ဒီးတၢ်တလီၤတိၢ်တလီၤဆီနီတမံၤဘၣ်, တုၤဝဲလၢန့ၣ်ဒီးပှၤတူၢ်လိာ်ခီၣ်ဆၢအီၤဒုးအီၣ်ဒုးအီဂ့ၤဘၣ်ဘၣ်လီၤနီၤ, တုၤလၢမံဖဲန့ၣ်တနၤနီၤ, တုၤလၢမုၢ်ဝါထီၣ်တဘျီန့ၣ်နီၤ တၢ်တဲဒၣ်လၢတဝီဃၢၤနၤဧၢ တဘူးတယံၤန့ၣ် မၤသးဒ်သိးပှၤဒူဖိတဝီဖိလၢအဂီၤဒီးဂီၤဒီးအိၣ်တနီၤက့နီၤ, မ့ၢ်လဲၤဃုဖံးဃုမၤလဲၤလၢဃုလၢသံဧါ, ဖုမဲန့ၣ်ဂဲၤထီၣ်ကၠီၤကဲဂဲၤထီၣ်ဖးကၠီဆံဂဲၤထီၣ်တဘျီန့ၣ်န့ၣ်နီၤ, အဝဲသ့ၣ်စံၣ်လီၤဝဲနၤဧၢ, ကွၢ်ဝဲဝ့ၢ်ပှၤတဝီဖိကၠီဂဲၤထီၣ်ဂဲၤဒီးလဲၣ် လ့မုၢ်တဝါလါတဝါဒီးနီၤ မုၢ်ပီထံၣ်လီၤခီၣ်ထံးဒီး ဝ့ၢ်ကွၢ်ပှၤတဝီဖိတဝီန့ၣ်နီၤ လၢတဝီဃၢၤတစဲးဖိနၤဧၢနီၤ ဖဲနကဟဲက့ၤလီၤတဝီခိၣ်ထီၣ်န့ၣ် လဲၤအိၣ်ဖှိၣ်မးဖဲန့ၣ်ဒီဂီၢ်န့ၣ်န့ၣ် တဘျီညါန့ၣ်န့ၣ်န့ၣ်နီၤ အဝဲသ့ၣ်လဲၤကွၢ်န့ၣ် ဝ့ၢ်ပှၤတဝီဖိသံမးဖဲန့ၣ်ခံဂၤနၤဧၢနီၤ, ပှၤတဝီဖိခံဂၤဒုးမၤသးဒ်သိးလၢ သံသီသီလီၤနၤတဲဝဲ, တဘျီန့ၣ်နီၤ ဘၣ်ဃးလၢဖုဘီၣ်သိၣ်ဒီးအပျဲၢ်တဂီၢ်နၤဧၢ ဒီးကျိဂၤခိၣ်ဂၤခိၣ်န့ၣ် အဘီၣ်သိၣ်ဖးဒိၣ်ဒုဒုအိၣ်ဖဲလဲၣ်တဲတဘၣ်ဘၣ် တၢ်တဂီၤဒုတထံၣ်ဘၣ် ဖဲန့ၣ်န့ၣ် ဖုဘီၣ်သိၣ်န့ၣ်နီၤ တဲလိာ်သးဒီးဂ့ၤဂ့ၤခိၣ်ယၢ်ကီယၢ်ကီ, ဖဲမနၤကဒု ဘၣ်ဃးလၢပှၤဒီဖုလံၤသၢဂၤအံၤမ့ၢ်နီၤ, ကၠီၤကဲဒီး ဖုမဲဒီးဝဲဒၣ်ဖးဆီဆံဒု ကွၢ်ဟုၣ်ဝဲဒီးနၤလီၤ တစံၣ်လီၤနီတထံၣ်ဘၣ်, တၢ်လၢဟဲမၤသံပဒူဖိတဝီဖိဒု တဘၣ်ဃးပှၤသၢဂၤအံၤဘၣ် အဝဲသ့ၣ်တဲလိာ်သးယဲန့ၣ်မ့ၢ်နီၤ, ဂ့ၤဂ့ၤပၠးခိၣ်ယၢ်ကီယၢ်ကီ တဘျီန့ၣ်န့ၣ် တဒၣ်ကဘၣ်မၤဒ်လဲၣ်န့ၣ်လီၤ, ဘိၣ်ထီၣ်ဝဲပှၤတဝီဖိခံဂၤန့ၣ်လၢချီၣ်ထူပူၤဒီးခူၣ်လီၤဝဲန့ၣ် ဒီးအဖိဒီးအမါတဆၢဒု ဟီၣ်သံယၢၤဂီၤဝဲန့ၣ်နီၤ, တဘျီန့ၣ်န့ၣ်န့ၣ်နီၤ ဘၣ်ဃးလၢဖုဘီၣ်သိၣ်န့ၣ်နီၤ ဟဲဆ့ၣ်နီၤတဲတကွၢ်တၢ်ဒီးဖုမဲန့ၣ်မ့ၢ်နီၤ, တဲတကိးပိၢ်တကိး တဲတကိးပိၢ်တကိးဘျီန့ၣ်နီၤ ဖုဘီၣ်သိၣ်ဒုးတဘျီညါ နာ်အီၣ်ဝဲဖုမဲလီၤတံၢ်လီၤမးနီၤ. တၢ်ဖုမဲနာ်က့ ပှၤသးပှၢ်ဒီးဂၤက့လီၤ. တဘျီန့ၣ် ဖုဘီၣ်သိၣ်န့ၣ် တဲန့ၢ်ဝဲဖုမဲန့ၣ်နီၤ ဒူဖိတဝီဖိအံၤ တၢ်ဘၣ်ဒိဘၣ်ထံးဝဲဒုးပှၢ်ကၢ်တလၢနၤဧၢနီၤ သံလီၤညီ. မ့မ့ၢ်ဖဲဘၣ်ဒိဘၣ်ထံးဆိးက့ဆါဘီကတီၢ်လီၤဒုး သးဘီၣ်သိၣ်မ့ၢ်လ့ၣ်က့ၤဝဲထံက့ၤထံၣ်န့ၣ်ဘျါလီၤ. သးဘီၣ်သိၣ်တဒုန့ၣ် ကွၢ်လၢအပျ့ၤန့ၣ်နီၤ အပျ့ၤန့ၣ်သူဒီဘ့ၣ်ဒံးဧါ. အဝဲန့ၣ်ဘၣ်တၢ်ပူၤလီၢ်ပူၤကျဲ တၢ်ဘၣ်ဒိဘၣ်ထံးတစဲးတမၢဒုးမ့ၢ်လ့ၣ်ဘၣ်ဒုးဘျါလီၤ. ဘျီန့ၣ်ဖုမဲတဲ မ့ၢ်အီၤ, အမ့ၢ်နၤတဲဝဲဒၣ်, မ့မ့ၢ်ယၤန့ၣ်ဒုး တဘူၣ်တယံၤဖဲကစၢၢ်လါခီတဖျၢၣ်ခံဖျၢၣ်န့ၣ်, အဖိဒိၣ်ခွါမါန့ၣ် မၤသးဒ်သိးဆိးက့နၤဧၢ မ့ၢ်သံတြီဒံးဧါ တဲတဘၣ်ဘၣ်. ဆိးက့ဒုးဆိးက့ဖးနးညါနၤ, မ့ၢ်မူဒုးဘၣ်ဖုးဒီး နဘီၣ်သိၣ်မ့ၢ်လဲၤဒီးလ့ၣ်ဘၣ်ဖုးသးဖိဒိၣ်မုၣ်ထံက့ၤထံၣ်ဒုး တၢ်ဆိကမိၣ်ကဘျါနၤ. ဒီးနတတဲနဖိဒိၣ်ဖဲန့ၣ်ဒီး ခဲနပာ်တ့ၢ်တြီကဲန့ၣ်တဂ့ၤ, တၢ်လီၢ်ဖဲန့ၣ်ဆူၣ်ဒုးဆူၣ်မး, ပဒူဖိတဝီဖိလဲၤဖဲန့ၣ်န့ၣ် တနီၤဘၣ်တဟဲက့ၤဘၣ်လၢၤဘၣ်. နပာ်တ့ၢ်တြီနဖိဒိၣ်ယဲန့ၣ်ဘၣ်လဲၣ်. ပအိၣ်ဒီးတၢ်ပာ်ပနီၣ်မးနီၤ, တၢ်ကစၢၢ်တဖျၢၣ်ခံဖျၢၣ်န့ၣ် လၢန့ၣ်ပာ်ပတလဲၤလီၤလၢၤဘၣ်. အဝဲပဒူဖိတဝီဖိ ဖိလံၤလၢဃုအီၣ်ဃးအီၣ်န့ၣ် ပမၢဃုလၢထးတပၤ. တဘျီလၢဖုမဲန့ၣ် တဘျီဒီးကမၣ်လံဒီး ဘၣ်က့ၤလီၤလီၤတနံၤဃီဃီလီၤ. တဘျီန့ၣ် ဖုဘီၣ်သိၣ်န့ၣ်နီၤ ဒိးထီၣ်ဝဲအဘီၣ်သိၣ်ဖးဒိၣ်ဒုးမးနီၤ. ဒီးဖုမဲဒီးကၠီကဲဒီးဘၣ်ဃးလၢ ဖးကၠီဆ့န့ၣ် ဒီးအဝဲတဝီဖိဖဲန့ၣ် ခံဂၤသၢဂၤဒီး ပိာ်လိာ်သးခံဒီးက့ၤလီၤဝဲနၤဧၢနီၤ, မၤကရီမၤကဒါလီၤတဲဒၣ်, အီၣ်မ့ၤအီထံမးပီဝံၤလီၤတဘျီန့ၣ်, က့ၤလီၤဝဲတဂီၤန့ၣ်မးနီၤ. က့ၤလီၤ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 ဝဲနၤဧၢ, လၢကျဲနၤဧၢနီၤ, မၤသးဒ်သိးလၢမုၢ်ဝါလံ ထံၣ်ညါန့ၣ် မုၢ်ဝါလီၤလဲလံ. က့ၤလီၤဝဲလၢကျဲန့ၣ် ပှၤကနၣ်ဝဲထီၣ်သီၣ်တဂီၤနၤဧၢနီၤ, ဒီးအဆံးဒံးဆံးဒါအဖိဆံးဒီးအမိၢ်ပှၢ်ဒီးအဖါပှၢ်သၢနီၤ. တဘျီန့ၣ် ဖုဘီၣ်သိၣ်န့ၣ်န့ၣ်နီၤ အဘီၣ်သိၣ်ဒုးန့ၣ်နၢ်လိၤယဲနီၤ, ထံကၠိနာ်က့ဝဲန့ၣ် တလူၤဝဲဘၣ်ထီၣ်တဂီၤန့ၣ် ခီဖျိအတီၢ်ဝဲအကစၢ်မးနီၤ. ကွၢ်ကၠိအီၤန့ၣ်နီၤ ထီၣ်ပှၢ်ထီၣ်မိၢ်ပှၢ်ထီၣ်ဖါပှၢ်ခံဒုနၤဧၢ, ပိာ်လိာ်သးခံန့ၣ် ထီၣ်ဝဲဒၣ်ဘၣ်လၢ လ့ကပၤမၤသးထံကၠူၣ်ကၠီကၠူၣ်ကၠီလီၤဝဲဖဲန့ၣ်တခါနၤဧၢ. ထီၣ်ဝဲတဒုခံဒုလီၤန့ၣ် အဖိတဂီၢ်န့ၣ် ထီၣ်ဝဲပာ်ပာ်တပာ်ပာ် ပာ်ပာ်တပာ်ပာ်နၤဧၢ. တဘျီန့ၣ် အမိၢ်ပှၢ်တခီဝဲ ပှၢ်ဖုဘီၣ်သိၣ်ကွၢ်ဝဲဒုးမ့ၢ်ခးဒုးန့ၢ်ဝဲသၢ ထီၣ်မိၢ်ပှၢ်ထီၣ်ဖါပှၢ်ခံဒုန့ၣ် ကွၢ်ဝဲဒီးအိၣ်ဒီးအဖိဒီးလံၤယဲလီၤဧၢ တမၤဃုာ်လၢၤဝဲက့ဘၣ်. တဘျီန့ၣ်ပျဲဝဲယါလီၤမးနီၤ. ဒီးက့ၤလီၤဝဲန့ၣ် တမၤဃုာ်ဝဲဘၣ်ဒီးက့ၤလီၤဝဲ. ပတဲလၢအဖုၣ်န့ၣ် ဖုဘီၣ်သိၣ်ဖုမဲတဂီၢ်န့ၣ် ဟဲက့ၤလီၤတုၤဝဲလၢ ဖါယူၤအိၣ်တဘျီန့ၣ် ပှၢ်ဖါယူၤန့ၣ် တုၤလၢထံၣ်ဒီးက့ၤဝဲဒၣ်ဖုမဲတဘျီန့ၣ် ပှၢ်မဲာ်ထံကးမဲာ်နိယွၤယဲလီၤ. ဆိကမိၣ်လၢဖုမဲတဟဲက့ၤဘၣ်. တဘျီညါန့ၣ်န့ၣ်န့ၣ် ဖုမဲကွၢ်ဝဲဒၣ်အဖိဒိၣ်မုၣ်ဒုး မၤသးကအုကကၠိဧါလၢဖးကပူၤန့ၣ်ဒုး ပှၤတသ့ဒံးက့ဘၣ်. တဘျီညါန့ၣ် ဖုမဲန့ၣ် မၢဝဲဒၣ်ဖါယူၤန့ၣ် ပူၤလီၤဝဲအမါလၢ တၢ်ဖးလၢ်ဖဲဖဲတ့ထီၣ်ဝဲပာ်ဒီးလီၢ်ဆ့ၣ်နီၤ ပှၤဆ့ၣ်နီၤလီၢ်ဝဲန့ၣ်တခါက့ ဒီး ဖါယူၤန့ၣ်က့ၤပူထီၣ်ဝဲအမါဒီးဟဲလီၤဝဲတဘျီန့ၣ် တဘျီန့ၣ် ဘီၣ်သိၣ်ဖးဒိၣ်ဒုန့ၣ် အကစၢ်န့ၣ် မၤသီၣ်ထီၣ်ကလုၢ်ကူးထီၣ်ဝဲခဲခီခဲခီတဘျီန့ၣ် ဘီၣ်သိၣ်နၢ်ပၢၢ်ယဲလီၤ. ဟဲဃီၤဒီးလ့ၣ်ဂီၤဝဲဒၣ်ဘၣ်လၢ ဖါယူၤအမါန့ၣ်မးနီၤ. လ့ၣ်ဝဲကိၣ်ဒိသၣ်တထံၣ်ခံထံၣ် စုဒ့ခီၣ်ဒ့ခီၣ်စၢၢ်လၢ် စုဆၢခီၣ်ဆၢန့ၣ် ကၠိဖိလၢဖါယူၤအမါန့ၣ် ပှၢ်မၤသးသွံၣ်ဟဲက့ၤထီၣ်က့ၤနၤဧၢနီၤ, သွံၣ်ဟဲက့ၤဂီၤထီၣ်က့ၤ မဲာ်သၣ်ဂီၤထီၣ်သွံၣ်ပှဲၤထီၣ်က့ၤတဘျီန့ၣ် အိၣ်ဆူၣ်အိၣ်ချ့သူၣ်ဖှံသးညီထီၣ်က့ၤဝဲကယီကယီကယီလီၤ. တဘျီန့ၣ် ဖုမဲန့ၣ် တဲလိာ်သးဒီးဖါယူၤဒီးကၠီကဲဒီး ကၠီဆ့ဒီးဖုမဲ ဖါယူၤအမါခဲလၢာ်န့ၣ် ကွဲထီၣ်လီၤဝဲသးတဝီန့ၣ်န့ၣ်ဒီး က့ၤထီၣ်သုးကစီၤတလၢထီၣ်က့ၤအသးလၢ ဖုဘီၣ်သိၣ်အတဝီလီၤ. တဘျီန့ၣ် အဝဲသ့ၣ်န့ၣ် က့ၤတ့ထီၣ်ဒီးလီၢ်ကျဲဖဲန့ၣ်နၤဧၢနီၤ, ဖုမဲဒီးတဲဘၣ်ဖုဘီၣ်သိၣ်န့ၣ်မးနီၤ, ဝဲဒုးသးဝဲဒုးသးလွဲၢ်တဆီတဆီလီၤနီၤ, သးပုၢ်ဒ့ဒုးမၤသး အိၣ်မ့ၢ်တၢ်လီၢ်မ့ၢ်ယံာ်ထီၣ်မုၢ်သုးကၠီၤကၠိထီၣ်သးဒုး သးဝဲသးသုးကၠီၤကၠိထီၣ်သးအံၤလီၤနီၤ, ဘၣ်ဃးလၢဖးလူၢ်ခ့အဂ့ၢ်အကျိၤန့ၣ်မးနီၤ. နာ်က့သးကဲအိၣ်ဆိဖဲတတဲတတီၤ, တၢ်မ့ၢ်ဖးလူၢ်ခ့အမၤမ့ၢ်န့ၢ်ဖုးမ့ၢ်သံဖုးဒုး ဘၣ်ဒိဘၣ်သးကအိၣ်ဖးထီလၢၤဖဲသုတဝီတဲတဘၣ်ဘၣ်. ဖုဘီၣ်သိၣ်န့ၣ်တဲနီၤန့ၣ်နီၤ, ကဲပတၢ်ဖံးပတၢ်မၤဒီး ပဒုၣ်ပဒါဒုးတကပၤဃီတမံၤဃီလီၤ. အဃိန့ၣ် နအိၣ်မ့ၢ်မုာ်ဒီးအိၣ်, အဒူသးတဝီဒုးတတံၢ်တတြီဘၣ်ညီဘၣ်. အဃိန့ၣ်ဒီး အိၣ်လၢသံဒိၣ်ပှၢ်ယိာ်ပူၤလီၤမးနီၤ, ဖုဘီၣ်သိၣ်န့ၣ်တဲနီၤန့ၣ်ယါန့ၣ်. တဘျီန့ၣ်န့ၣ် ဘၣ်ဃးလၢမုၢ်နၤခီန့ၣ် ပှၢ်တထံၣ်ဝဲဘၣ်နၤ, ဘီၣ်သိၣ်တဒုန့ၣ် မုၢ်ဟါလီၤကယီကယီလီၤန့ၣ်, တမ့ၢ်ဘၣ်ဖုမဲဆိကမိၣ်ဝဲဒီး ဘီၣ်သိၣ်တဒုမုၢ်ဆါခီဒီးတရံးဝ့ၤဝီၤမးဖဲအံၤဒီး, မုၢ်နၤခီလွဲၤဖဲလဲၣ်နီၤ, တဘျီန့ၣ်ကးဝဲဘၣ်လၢဖုဘီၣ်သိၣ်န့ၣ်မးနီၤ. ဖုဘီၣ်သိၣ်တဲအီၤန့ၣ်နီၤ, မုၢ်နၤခီဆၢကတီၢ်ဒီးနီၤ မ့တမ့ၢ်လၢတၢ်လိၣ်လၢရ့မုၢ်ရ့ဒိၣ်ဘၣ်ဒုး, တၢ်မၢအီၤတအိၣ်က့ၤ ဒုးအိၣ်ဘှံးအိၣ်သါအီၤယ့လီၤ ဘီၣ်သိၣ်တဒုန့ၣ်. တဘျီသးမ့ၢ်ဟးဒီးသးဟးဒိးမ့ၢ်နီၤ, ဒီးဘၣ်ဃးလၢတၢ်မ့ၢ်လိၣ်မ့ၢ်ရ့မုၢ်ဒိၣ်လီၤတိၢ်လီၤဆီဒု ကိးန့ၢ်ယံၤလီၤ တဲဒၣ်နီၤ. တဘျီဒီးအဝဲသ့ၣ်န့ၣ်အိၣ်တကိးဝဲထွဲဘၣ်, ထွဲဘၣ်လၢပဝံၤတနံၤ ဘၣ်တနံၤဒီးဘၣ်တနၤနၤ ဘၣ်တနၤန့ၣ် ဖုမဲန့ၣ်နီၤ မံမီၢ်ဝဲဒၣ်တခါနီၤ, လၢကစၢၢ်ဘၣ်ဃးလၢတၢ်ဝါခိၣ်တၢ်ဝါနၢ်ကစၢၢ်ဖျၢၣ်န့ၣ်မ့ၢ်နီၤ. တၢ်မ့ၢ်အီၤဖဲန့ၣ်န့ၣ် တဘျုးသီလၢနီၤ တနၢ်ဟူနၢ်ပှ့ၤဘၣ်ဃးလၢဖးလူၢ်ခ့အဂ့ၢ်အကျိၤလၢၤဘၣ်နီၤ ကိးကစၢ်ခံဂၤန့ၣ်. အဃိန့ၣ်ဒီးမ့ၢ်ဖးလူၢ်ခ့န့ၣ် သုးကစီၤသးတဲတဘၣ်ဘၣ် ဖုမဲန့ၣ်မံမီၢ်ဝဲလၢတၢ်ဝါခိၣ်ဝါနၢ်န့ၣ်နီၤ, တၢ်ဝါခိၣ်ဝါနၢ်ကစၢၢ်ကစၢ်တဂၤန့ၣ်နီၤ, ကဲဒၣ်ထွံၣ်မံၤဖးတံၢ်ဖးဒိၣ်တဒုယဲနီၤ, လၢဖုမဲတၢ်မံမီၢ်ပူၤန့ၣ်နီၤ, တၢ်တဲဒၣ်လၢနီၤ ဘီၣ်သိၣ်ဖးဒိၣ်ဖဲန့ၣ်ခံဒုယဲနီၤ, ဖဲတၢ်ပိာ်တယံၤဒီးတၢ်ဝါခိၣ်ဝါနၢ် ကစၢၢ်အပှၢ်ဝဲန့ၣ် ဘီၣ်သိၣ်ဖးဒိၣ်ခံဒုန့ၣ် ဟဲတဖိဝဲဒၣ်ထွံၣ်မံၤဖးဒိၣ်ဒုန့ၣ်နီၤ, ဒီးအ့ၣ်သံဝဲဘၣ်လၢထွံၣ်မံၤဖးဒိၣ်ဒုန့ၣ်လံမ့ၢ်နီၤ. ဒီးလၢဖုမဲတၢ်မံမီၢ်ပူၤန့ၣ်နီၤ နီၣ်ထွံၣ်မံၤ, နီၣ်ထွံၣ်မံၤလၢညါထံၣ်ဝဲလၢ လဲၤဝဲဒၣ်အပူၤန့ၣ်မ့ၢ်နီၤ. ပှၤဒီးမဲာ်ထံဒီးမဲာ်နိနၤဧၢ, လီၤဂာ်လၢဃ့တၢ်မၤစၢၤလၢဖုမဲန့ၣ် ကတိၤစၢၤမၤစၢၤဝဲအီၤမ့ၢ်နီၤ. ဒီးဘၣ်ဃးလၢ နီၣ်ထွံၣ်မံၤအထွံၣ်န့ၣ် အိၣ်ဖဲန့ၣ်တဘျုးဒုယဲနီၤ, သွံၣ်ခိၣ်သွံၣ်မဲာ် ခိၣ်တတုၤလီၤခံတတုၤလီၤ လီၤဂာ်လၢပျံၤတၢ်ဖုးတၢ်နၤဧၢ. တဘျီန့ၣ် ဖုမဲမံမီၢ်တၢ်လီၤတိၢ်လီၤဆီယါန့ၣ်ဘျီန့ၣ် ဖုမဲမံမီၢ်ထးကဒီးဝဲလၢ ဘၣ်ဃးလၢတၢ်ဝါခိၣ်ဝါနၢ်ကစၢၢ်ဖျၢၣ်န့ၣ်မ့ၢ်နီၤ. သ့ၣ်ကးဝၣ်ကးကလံၤအူမူခိၣ်စူၤ တၢ်တဲဒၣ် လီဖျးသူၣ်ဒီးလီဖျးဒ်သိးတၢ်ဆၢကတီၢ်သ့ၣ်တမုာ်တခုၣ်ဘၣ်နီၤ. နီၣ်ထွံၣ်မံၤတဂၤန့ၣ်လၢတၢ်စူၤကျါန့ၣ်နီၤ ဃ့ဝဲတၢ်သကွံာ်ကညးလၢဖုမဲကတိၤစၢၤမၤစၢၤဝဲအီၤ. တဘျီန့ၣ် ဖုမဲန့ၣ်နီၤ မံပီၢ်ထီၣ်ဝဲဒၣ်လၢ ဖးဖီမိၢ်တကွၢ်မုၢ်န့ၣ်နီၤ ပျံၤတၢ်ဒီးဖုးတၢ်ယဲၢ်နီၤ လၢအတၢ်မံမီၢ်အပူၤဒီးပၢၢ်ထီၣ်တဘျီန့ၣ် မၤသးဒ်သိးလီဝါဒံးဖျါဖျါ ဖျါဖျါဖဲအအိၣ်ဝဲတဝီဝဲန့ၣ်မ့ၢ်နီၤ ဖဲဖုဘီၣ်သိၣ်တဝီန့ၣ်. တဘျီန့ၣ် မံဝဲတန့ၢ်ဂဲၤဝဲတန့ၢ်လၢၤယ့ၢ်ဘၣ်နီၤ တုၤလၢမုၢ်ဝါတဘျီန့ၣ်နီၤ ပှၢ်ဖံမဲဘၣ်စံၣ်က့ၤအီၤညီယ့ၢ်လီၤ ဖုမဲန့ၣ်မ့ၢ်နီၤ. တဘျီန့ၣ်နီၤ ဖုမဲန့ၣ် ပၢၢ်တဘျီန့ၣ်နီၤ ဆိကမိၣ်တၢ်ဒီးတဲဝဲဒၣ်န့ၣ် ဖဲအဝဲသ့ၣ်ဖီအီၣ်မ့ၤဖီအီၣ်ထံ ကအီၣ်မ့ၤအီထံဝံၤဆၢကတီၢ်န့ၣ် ဝံၤဝဲလဲၤကအီၣ်မ့ၤဆၢကတီၢ်န့ၣ် ပှၤ မုၢ်ပှၢ်ဧၢ လဲၤကိးနသးဘၣ်လၢ တၢ်ဖိဒိၣ်ခွါဖးယူၤကၠီၤကဲသ့ၣ် ဖးဆီဆ့သ့ၣ် ဟဲအီၣ်တကိးမ့ၤတသး အီၣ်တကိးထံချီအီၣ်မ့ၤအီၣ်ခွါတသးဒီး တဲကွၢ်တၢ်တကဲးနီၤ လဲၤကိးဟိနသးဒီးဖုဘီၣ်သိၣ်န့ၣ် နမါဒီးစံၣ်လီၤဝဲလီၤမၢ်တကၠိၢ်ဖိဒီး ပှၤဟဲတကိးဝဲန့ၣ် ဖုဘီၣ်သိၣ်အမတၤဒီးတၢ်ဂ့ၢ်ရ့ဖးဒိၣ်အဆိကမိၣ် တဘျီန့ၣ် ဖုမဲန့ၣ်နီၤ တုၤလၢပှၤဟဲတုၤတဘျီန့ၣ် ဖုမဲန့ၣ် စးထီၣ်တဲဝဲတၢ်ဂ့ၢ်တၢ်ကျိၤတဆီတဆီ ဒ်သိးဖုဘီၣ်သိၣ်ကနၢ်ပၢၢ်ဝဲဒီး တဲပျးဝဲလီၤတံၢ်ဝဲဘၣ်လၢနီၣ်ထွံၣ်မံၤအဂ့ၢ်အကျိၤ တဲဝဲအတၢ်မံမီၢ်န့ၣ်တဆီ တဆီ တဆီ တဆီတဘျီန့ၣ်နီၤ ဖုဘီၣ်သိၣ်ကနၣ်ထံတၢ်ဃဲဃဲနီၤ တၢ်ဆိကမိၣ်ဒုးအု နကိးဖးပလူၢ်ခ့တဂၤအံၤမ့ၢ်နီၤ ကိးကစၢ်ခံဂၤန့ၣ်မ့ၢ်နီၤ ဘၣ်တဘၣ်ဒုးထိလီၤက့ၤအခိၣ်က့ၤလၢန့ၣ်ဧါ တဲတဘၣ်ဘၣ်နီၤ အဂ့ၢ်ဒ်တၢ်သ့ၣ်တဖၣ် အကၠိကမီၤသ့ၣ်ညါတၢ်ဂ့ၤမးက့လီၤနီၤ နဟဲတုၤဖဲဒီးအဝဲဒၣ် မ့ၢ်သ့ၣ်ညါကြီဝဲဧါ တဲတဘၣ်ဘၣ် တၢ်မ့ၢ်ဖဲနမံတနၤဖဲန့ၣ် ဟဲဂဲၤတၢ်ချုးထံၣ်ဒံး တၢ်မ့ၢ်သ့ၣ်ညါလၢနအိၣ်ဃိထဲနုာ်လီၤတဝီဘၣ် တဲတဘၣ်ဘၣ် တဘျီညါန့ၣ်န့ၣ်နီၤ အဝဲသ့ၣ်ပာ်လီၤသးလၢ ကလဲၤမၤစၢၤကဒါက့ၤဘၣ်လၢနီၣ်ထွံၣ်မံၤမ့ၢ်နီၤ တဲမ့ၢ်ဖုဘီၣ်သိၣ်ဒီး ပာ်လီၤတဲာ်တ့ၢ်ဝဲဘၣ်ဃးလၢ မိၤဆိလၢတဝီပူၤလၢနၤဝဲသ့ မိၤဆိလၢဖျဲးမိၤဆိလၢ ပတဲန့ၣ်မးထိန့ၢ်ကနိန့ၢ်ဖျဲၣ်ဖျဲၣ်ချ့ချ့မ့ၢ်နီၤ ပာ်တ့ၢ်ဝဲဒၣ်ကိးဂၤဒဲးလီၤ ဒီးကွဲထီၣ်ဝဲအစုထံးခီၣ်ထံးတဂၤခံဂၤဖဲန့ၣ် ဘၣ်ဃးလၢဖုဘီၣ်သိၣ်လၢပှၤကလဲၤ တိစၢၤမၤစၢၤန့ၣ်မ့ၢ်နီၤ ဒီးဖးဆီဆ့ ဒီးကၠီၤကဲနီၤ ဒီးဖုမဲ ဖးယူၤနီၤ ကိးဂၤဒဲးလီၤ တဘျီညါန့ၣ်န့ၣ်နီၤ ထိလီၤအခိၣ်လၢ ကစၢၢ်ပှၢ်ဘၣ်လၢ တၢ်ဝါခိၣ်ဝါနၢ်ကစၢၢ်ဖဲန့ၣ်ဒီး လဲၤဝဲဒၣ်ဖဲန့ၣ်လီၤ. OK ပုၢ်သ့ၣ်ဝဲၢ်သ့ၣ်နီၤ ဘၣ်လၢကၠီၤကဲတၢ်တဲလွဲၢ်ကူးယဲၢ်ဒုးမၤသးဖုဒုဖုတကဲးနီၤ တၢ်မ့ၢ်ဒီးပကပာ်ပတုာ်ဖဲအံၤလီၤနီၤ တၢ်တဟါအံၤနီၤ မ့ၢ်ဟဲကဒီးတဟါမးဒီး မ့ၢ်ချုးမဲာ်ဒၣ်ဆူမဲာ်ညါတသီခံသီမး တဲတဘၣ်ဘၣ်နီၤ ကပာ်လီၤက့ၤသုဘၣ်လၢအကူဃုမ့ၢ်နီၤ အဃိန့ၣ်ဒီးတဲတမံၤလၢမ့ၢ်သ့ဒီးသးပ့ၤနီၣ် comment တဂ့ၤမ့ၢ်နီၤ သုမ့ၢ် comment စၢၤ like စၢၤမးဒီး ဒ်သိး YouTube န့ၣ်ဒုး ထံၣ်အါထီၣ်စ့ၢ်ကီးပှၤဂုၤပှၤဂၤမ့ၢ်နီၤ တမံၤတမံၤဒီးပတဲအါတဲစှၤလၢယ့ၢ်ဘၣ်နီၤ ပကထံၣ်လီၤက့ၤသးလၢလီၢ်ခံတဘျီမ့ၢ်နီၤ မ်ကစၢ်ယွၤဆိၣ်ဂ့ၤသုကိးဂၤဒဲးတၢ်ဘျုး.